ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါ လၢအိၣ်လၢဟီၣ်ခိၣ်တဖျၢၣ်ညါဖီခိၣ်ခဲလၢာ် ပသးအိၣ်ဆၢဂ့ၤဆၢဝါလိာ်သကိးပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တနံၤညါအံၤကမ့ၢ်ဝဲဒၣ် လါသလ့ၤထီၣ်ဝဲဒၣ် 6 သီ 2764 ဒီးကမ့ၢ်ဝဲဒၣ်လၢ မုၢ်ဘူၣ်နံၤန့ၣ်လီၤ. ဒီးဘၣ်န့ၣ်ညီ အတီၤတၢ်ဟူထီၣ်သါလီၤဒိၣ်မးလၢဖဲမဟါ လၢပှၤသးစၢ်အကျါလၢတၢ်ဘၣ်မူးမၤပှဲၤဒီးတၢ်ကတိၤတၢ်ဂ့ၢ်ဟဲထီၣ်နီၣ်တယၢ်မ့ၢ် ကျိၣ်ဂ့ၢ်တၢ်ဂ့ၢ်ဟူန့ၣ် ဟူထီၣ်သါလီၤ. ဖဲန့ၣ်ဒီးပဃုကွၢ်က့ၤ ပဃုထံၣ်ပှၤသူၣ်က့သးပှၢ်လၢသ့ၣ်ညါထွဲဒီးနၢ်ပၢၢ်ထွဲ လၢမၤလိဘၣ်ကျိၣ်ဂ့ၢ် လီၤတံၢ်လီၤဆဲးနီၤ ပသ့ၣ်နီၣ်က့ၤပဖုသီသံၣ်, အဃိဒီးလၢ 2025 ဝဲအံၤ လၢ 2764 နံၣ်အဝဲန့ၣ်န့ၣ် အဝဲဒၣ်တမ့ၢ်တၢ်ဘၣ်ဆၢဘၣ်တီၤဘၣ်, တၢ်ဝဲမ့ၢ်ကဲဃဲတၢ်တခါလၢ မိၢ်ပၢ်သ့ၣ်တဖၣ် ဖံဖုလၢအနၢ်ပၢၢ်သ့ၣ်တဖၣ် ကဘၣ်ပာ်ဖျါထီၣ်က့ၤကဲဃဲဝဲ, မ့ၢ်တပာ်ဖျါထီၣ်ဝဲဒၣ် ပထံၣ်ဘၣ်အဒိလၢဖိလံၤသ့ၣ်တဖၣ် တဲအါနၤတဲအံၤမ့ၢ်ယၤတဲန့ၣ် လဲၤဝဲဒၣ်ဂၤတ့ၢ်ဂၤဆီ, အဃိန့ၣ်ဒီး ဒ်န့ၣ်မ့ၢ်တ့ၢ် ဖုသီသံၣ်မ့ၢ်တဲဒၣ် ပှၤဟံးဃာ်ဒၣ် ပမိၢ်ပပၢ်တၢ်စံးပာ် တဂၤအသိးန့ၣ်ဟီဒီး ပကနုာ်လီၤဒီး ပကဟ့ၣ်အီၤတၢ်ဆၢကတီၢ်လၢလၢပှဲၤပှဲၤ, ဘၣ်ဃးဝဲဒၣ်လၢကျိၣ်အဂ့ၢ် ကျိၣ်န့ၣ်ဟဲကဲထီၣ်ဒ်လဲၣ်, ကျိၣ်န့ၣ်အိၣ်ပှဲၤကလုာ်လဲၣ်, အမ့ၢ်အတီဒ်လဲၣ်, အလၢအပှဲၤဒ်လဲၣ်, ကျိၣ်န့ၣ်အိၣ်အမျိုးမျိုးဒ်အဝဲနီၤ, အဃိဒီးပကနၢ်ဟူဘၣ်. အဃိဒီးတချုးဒ်လၢပလဲၤလၢတၢ်နၢ်ဟူကျိၣ်အဂ့ၢ်လီၤတံၢ်လီၤဆဲးဒံးဘၣ်န့ၣ် ပသးအိၣ်တူၢ်လိာ်မုာ် ကီၢ်သူလ့ၤ ထံဖိကီၢ်ဖိကမျၢၢ်ဒီးခိၣ်နၢ်မိၢ်ပၢ်သရၣ်သမါခဲလၢာ်ဆူ ကီၢ်သူလ့ၤ Direction Reconciliation Center ဒီးအသီတဘျီန့ၣ်လီၤ. ခဲအံၤဒ်ပအိၣ်ဒီးပဖုသီသံၣ်အိၣ်တဲာ်ကတီၤသးလၢလၢပှဲၤပှဲၤလံအဃိန့ၣ်ဒီး ပအဲၣ်ဒိးဟ့ၣ်လီၤက့ၤတၢ်ဆၢကတီၢ်လၢအစုပူၤလၢလၢပှဲၤပှဲၤန့ၣ်လီၤ. မ့ၢ်တၢ်ဘျုးဖုသီသံၣ်. မ့ၢ်မ့ၢ်မ့ၢ် တၢ်ဘျုးတၢ်ဖှိၣ်လီၤ. ဒီးသးအိၣ်ဆၢဂ့ၤဆၢဝါဘၣ်က့ၤ ယပှၤကလုာ်ယပှၤကညီ အိၣ်လၢတၢ်လီၢ်ကိးပူၤဒဲးလၢထံချၢကီၢ်ချၢ ထံလီၢ်ကီၢ်ပူၤ ထံဆၢကီၢ်ဆၢခဲလၢာ် လၢအဒိၣ်တဂၤပၢၢ်လၢအဆံးတဂၤလၢနံၣ်သီလါသီအပူၤန့ၣ်လီၤ. ဒီးဒ်န့ၣ်အသိးန့ၣ်ဒီး ပကဲပှၤကညီ ဒီးပကြၢးသ့ၣ်ညါက့ၤပလုၢ်ပလၢ်ပထူပသနူ ကိးဂၤဒဲးလၢတၢ်လီၢ်ကိးပူၤဒဲးန့ၣ် အလီၢ်အိၣ်ဝဲဒၣ်သပှၢ်ကတၢၢ်န့ၣ်လီၤ. ဒီးတဂၤတဂၤလၢပတၢ်ဃုသ့ၣ်ညါက့ၤပထူပထံ ပလုၢ်ပလၢ်ဒီးပတၢ်ဆဲးတၢ်လၤန့ၣ် ပကထံၣ်န့ၢ်အီၤလၢ ကျဲအါမံၤအါဘိအပူၤ, ဒီးပကထံၣ်န့ၢ်အီၤလၢတၢ်လီၢ်အါပူၤအါလိၤ လၢအလီၤပလိာ်အသးစ့ၢ်ကီးအိၣ်, ဒီးလၢတလီၤပလိာ်လီၤသးစ့ၢ်ကီးအိၣ်ဝဲဒၣ်န့ၣ်လီၤ. ဘၣ်ဆၣ်ဒ်လဲၣ်ဒ်လဲၣ်ဒီး ယၤအံၤန့ၣ် ယမ့ၢ်ပှၤကညီတဂၤ ဒီးယမ့ၢ်ပှၤသးပှၢ်လံ, ဒီးစးထီၣ်လၢ 1989 န့ၣ် အဝဲယလီၤတဲာ်လၢတၢ်သံကွၢ် ဘၣ်ဃးပှၤကညီစၢ်စံၣ်စိၤတဲစိၤလၢယလဲၤတၢ်အိၣ်ဖှိၣ်လၢဝ့ၢ်တီအူန့ၣ်, ဒီး ယကိးလီၤယသးလၢယမ့ၢ်ပှၤကညီတဂၤလီၤ. ဒီးယမိၢ်ယပၢ်မ့ၢ်ပှၤကညီ, ယဖံယဖုမ့ၢ်ပှၤကညီဒီး ယမ့ၢ်ပှၤကညီဆံးဆံးလီၤ. လၢတၢ်န့ၣ်အဃိဒီး လၢယတၢ်ကတိၤတဖျၢၣ်အဃိအံၤန့ၣ်ဒီး တၢ်သံကွၢ်အိၣ်ထီၣ်လၢယဂီၢ် ဒီးစံးဝဲဒၣ်ဒ်လဲၣ်န့ၣ်, နကိးလီၤနသးလၢနမ့ၢ်ပှၤကညီဆံးဆံးလီၤ. ပှၤကညီအထူအထံး, ပှၤကညီအကျိာ်အကျဲ, ပှၤကညီအလုၢ်အလၢ်တၢ်ဆဲးတၢ်လၤ, ဒီးအတၢ်လီၤစၢၤလီၤသွၣ်ခီၣ်ထံးအဆိကတၢၢ်န့ၣ် ဟဲဖဲလဲၣ်တဲဒၣ်. ဒီးဖဲန့ၣ်န့ၣ် ယစံးဆၢက့ၤတၢ်သံကွၢ်ဖျၢၣ်အံၤတဘၣ်ဒီး ကဲထီၣ်ဝဲ တၢ်ဂံၢ်စၢ်လၢယဂီၢ်, မ့မ့ၢ်တၢ်ဒိးစဲးန့ၣ် ယတဖျိဘၣ်, ယထီၣ်အတီၤ 10 တဖျိဘၣ်, မ့တမ့ၢ်န့ၣ် တတီၤတဖျိဘၣ်. လၢတၢ်ဒ်န့ၣ်အဃိဒီး တဖျိဒီး ပကဘၣ်ဂုာ်ကျဲးစၢးဒ်သိးပကဖျိလီၤ. စးထီၣ်လၢ 1989 န့ၣ် ယစးထီၣ်ဃုသ့ၣ်ညါပှၤကညီအလုၢ်အလၢ် ထူသနူဒီးအကျိာ်အကျဲတၢ်ဆဲးတၢ်လၤခဲလၢာ်, ဒီးလၢယတၢ်ဂုာ်ကျဲးစၢးအပူၤန့ၣ်ဒီး ယဃုသ့ၣ်ညါအီၤ တုၤလၢ 2016 နံၣ်မးဒီး ယပတုာ်က့ၤယတၢ်ဃုသ့ၣ်ညါ, ယသးပှၢ်ထီၣ်လၢယဟးတကဲလၢၤ ယဃုကျိၣ်ဃုစ့စ့ၢ်ကီး တသ့တဘၣ်လၢၤဘၣ်အဃိန့ၣ်ဒီး ယကဟးလၢတၢ်လီၢ်အါပူၤအါလိၤဒီးခီၣ်လၢာ်ယသး, ဒီးဃုသ့ၣ်ညါတၢ်န့ၣ်ဒီး ယကျိၣ်ယစ့စ့ၢ်ကီးတအါလၢၤကီးဘၣ်. ဒီးဒ်ယသ့ၣ်ညါဒီးယအဲၣ်ဒိးပာ်ဖျါထီၣ်က့ၤန့ၣ်လီၤ. ဘၣ်ဃးယနၢ်ဟူဘၣ်လၢဖိလံၤန့ၣ် တဲအါတဲဂီၢ်လိာ်သးဒိၣ်မး, ဒီးလၢတၢ်တဲအါတဲဂီၢ်န့ၣ် ကဲထီၣ်က့ၤဒီးတၢ်ပာ်ဒ့ၣ်ပာ်ကမၣ်လိာ်သးအိၣ်အါမးလီၤ. တၢ်သ့ၣ်တဖၣ်အံၤန့ၣ် မ့ၢ်ဝဲဒၣ် ပတၢ်ဂံၢ်စၢ်ဂၤစဲးဂၤစဲး, ဒီးပတၢ်ဂံၢ်ဆူၣ်စ့ၢ်ကီး အိၣ်ကိးဂၤဒဲးဂၤစဲးဂၤစဲးလီၤ. ယအဲၣ်ဒိးတဲဆိကတၢၢ်တခါန့ၣ် မ့ၢ်ဝဲဒၣ် နီၣ်တယၢ် အမုၢ်ယဲၢ်ခွံဘိဒီးနွံဘိ, ဘၣ်သ့ၣ်သ့ၣ် ပှၤလၢအထုးထီၣ်ဝဲနီၣ်တယၢ်မုၢ်ယဲၢ်နွံဘိတဂၤအံၤန့ၣ် အသးအတၢ်ဆိကမိၣ်လီၤ. အတၢ်သးတၢ်ဆိကမိၣ်တမ့ၢ်လၢအတၢ်တ့ၢ်ပိာ်တၢ်မၤသကိးလီၤတံၢ်လီၤဆဲးဘၣ်. ယဆိကမိၣ်လၢပှၤထုးထီၣ်ဝဲနီၣ်တယၢ်မုၢ်ယဲၢ်နွံဘိတဂၤန့ၣ် ကမ့ၢ်ဝဲဒၣ် ဆိကမိၣ်ဝဲဒၣ်လၢပှၤကညီန့ၣ် အိၣ်ဒီးသုးက့နွံဘ့ၣ်အဃိဒီး အနီၣ်တယၢ်အမုၢ်ယဲၢ်ဒ်ကဘၣ်အိၣ်ကဲနွံဘိလီၤ. ဘၣ်ဆၣ်ယကဆိကမိၣ်ဝဲဒ်န့ၣ် အဃိန့ၣ်ဒီး မၤဝဲဒၣ်ဒ်အတၢ်ထံၣ်အတၢ်သ့ၣ်ညါအသိး ဒီးမ့ၢ်ဝဲ ဘၣ်သ့ၣ်သ့ၣ်ကမ့ၢ်ပှၤတဂၤအတၢ်ဆိကမိၣ်, ပှၤတဂၤအတၢ်ပာ်သး, ပှၤတဂၤအတၢ်ပာ်ဖျါ အတၢ်ထုးထီၣ်သ့သ့မး. မ့မ့ၢ်နီၣ်တယၢ်လၢအခီၣ်ထံးတဘ့ၣ်န့ၣ် ယသ့ၣ်ညါလၢ အဝဲမုၢ်ယဲၢ်န့ၣ်အိၣ်ခွံဘိနီၤ. တၢ်မုၢ်ယဲၢ်န့ၣ် ပှၤတဟံးန့ၢ် အအံၤယကွၢ်လၢပှၤကညီန့ၣ် တဝဲမ့ၢ်ဘၣ်ဟံးန့ၢ်ဃုာ်ဒီး အလါအဲၣ်ခါတနီၤ, မုၢ်ယဲၢ်န့ၣ်တလါအဲၣ်ဘၣ်, မုၢ်ယဲၢ်န့ၣ်အဂီၤခဲလၢာ်လီၤ. အဝဲအိၣ်ခွံဘိ ဒီးခဲအံၤလၢယလီၢ်ခံနီၣ်တယၢ်အိၣ်တဘ့ၣ်န့ၣ် တမ့ၢ်နီၣ်တယၢ်လၢအဆိကတၢၢ်တဘ့ၣ်ဘၣ်. တၢ်တဘ့ၣ်န့ၣ် ယမၢလီၤပှၤဆှၢန့ၢ်ယၤလၢ Minnesota နီၣ်တယၢ်တဘ့ၣ် ယမၢလီၤပှၤဆှၢန့ၢ်ယၤလၢ Minnesota မ့ၢ်မတၤထုးထီၣ်တဲတဘၣ်. ဘၣ်ဆၣ်လၢ မုၢ်ယဲၢ်လိၤန့ၣ် အိၣ်ဝဲဒၣ်ဒီးကျိာ်ဘီတဒု မ့မ့ၢ်လၢယကးထီၣ်ဖီၣ်တၢ်ဖံးတၢ်မၤလၢယမၤနံၣ်ထီၣ်သီလၢကးထီၣ်1984 န့ၣ် ယဃ့န့ၢ်တၢ်ခွဲးတၢ်ယာ်လၢလီၢ်ခၢၣ်သးခဲန့ၣ် ဘိၣ်ကၠိမၠးအကၠိဒံး လီၢ်ခၢၣ်သးလၢပှၤမ့ၢ်ဆှၢလီၤန့ၢ်ယၤ နီၣ်တယၢ်တဘ့ၣ်လၢယကမၤလၤကပီၤနံၣ်ထီၣ်သီအဂီၢ် ယကယူၢ်ထီၣ်ထီအီၤ. တဘျီဃီန့ၣ် ဆှၢလီၤန့ၢ်ကွံာ်ယၤဒီးနီၣ်တယၢ်အက့ၢ်အဂီၤဒီးနီၣ်တယၢ်အလုၢ်အလၢ်, နီၣ်တယၢ်အတၢ်သိၣ်တၢ်သီတၢ်ဘျၢအလံာ်တဘ့ၣ်, ယဃ့ထီၣ်ဒ်န့ၣ်, ယဃ့ထီၣ်လၢညါကီၢ်ကၠီဖရံကၣ် ဒီးပပာ်ဖှိၣ်တဲသကိးတၢ်ဒီးပှၤသူၣ်က့သးပှၢ်ဒီး ပဃ့ထီၣ်, ဒီးအဝဲက့ၤတီၣ်ထီၣ်တၢ်ဂ့ၢ်ဒီးလၢခံန့ၣ်ပှၤဆှၢလီၤန့ၢ်ယၤ နီၣ်တယၢ်တဘ့ၣ် လၢလီၢ်ခၢၣ်သး ဖဲန့ၣ်အခါလီၢ်ခၢၣ်သးမၤနၢၤပျီလီၤ. ဒီးဆှၢလီၤယၤလီၢ်ခၢၣ်သးမၤနၢၤပျီအနီၣ်တယၢ်တဘ့ၣ် လၢယကမၤနံၣ်ထီၣ်သီဒီးထုးထီၣ်အဂီၢ်န့ၣ် ဟ့ၣ်လီၤကွံာ်ယၤဒီးနီၣ်တယၢ်တၢ်သိၣ်တၢ်သီတၢ်ဘျၢခဲလၢာ်ခဲဆ့, နီၣ်တယၢ်လၢကညီဒီကလုာ်န့ၣ် ကဘၣ်အိၣ်ပှဲၤပ့ၣ်ပှဲၤကဲ အဖုၣ်အထီအလဲၢ်ကဘၣ်အိၣ်ဆံးလဲၢ်ဆံးထီန့ၣ် အိၣ်ဃုာ်ဒီး အတၢ်သိၣ်တၢ်သီခဲလၢာ်, ဒီးနီၣ်တယၢ်န့ၣ် ပကထုးထီၣ်နီၣ်တယၢ်န့ၣ် ပကဘၣ်ယူးယီၣ်ပာ်ကဲအပတီၢ်ဒ်လဲၣ်, ပဘၣ်ပာ်လုၢ်ပာ်ပှ့ၤအီၤဒ်လဲၣ်, အိၣ်ဒီးတၢ်သိၣ်တၢ်သီခဲလၢာ်. အဃိန့ၣ်ဒီး နီၣ်တယၢ်လၢ ဘၣ်တၢ်ဟံးသါဒီးပာ်ဂၢၢ်ပာ်ကျၢၤလၢအဲကလံးကၠိန့ၣ် နီၣ်တယၢ်ဝဲန့ၣ်မ့ၢ်ယဲၢ်ခွံဘိ ဒီးကျိာ်ဝါ အဝဲန့ၣ်န့ၣ် ယသ့ၣ်ညါဒ်န့ၣ်မး ယဃုသ့ၣ်ညါ, ဝံၤအလီၢ်ခံဒီးခဲအံၤန့ၣ် ပအဲၣ်ဒိးတဲနၤ ပဖိပလံၤဒုးပှၤတဲလံမး, ယကွၢ်လၢပှၤတဲဒီး မ့ၢ်ယဲၢ်ခွံဘိန့ၣ် တၢ်ပာ်ပနီၣ်မ့ၢ်လၢခွံဖျၢၣ်, ဒီးလၢခွံဖျၢၣ်န့ၣ် ပာ်ပနီၣ်ထံကျိခွံဘိ, ဒ်န့ၣ်အသိးန့ၣ်ဒီး တၢ်ခါအံၤပှၤပာ်လံ ပှၤတဲလံ တလူၤယတဲလၢၤဘၣ် ပှၤသ့ၣ်ညါကိးဂၤဒဲးလံ. ဒ်န့ၣ်အသိးန့ၣ်ဒီး ယဲယအဲၣ်ဒိးတဲခဲအံၤန့ၣ်ဒီး ပှၤကညီအကျိာ်န့ၣ် လၢဖုတကဲာ်ဝံၤလၢညါန့ၣ်အိၣ်ခံဒု, ကိးဝဲဒၣ်ကျိာ်ထူတဒု ကျိာ်စ့တဒုနီၤ. မ့မ့ၢ်လၢပှၤကညီနီၣ်တယၢ်ဟးထီၣ်လၢဆိကတၢၢ်ဘ့ၣ်န့ၣ် ကမ့ၢ်ဝဲကျိာ်စ့အဝါမး ပှၤကိးလၢကျိာ်ဝါ, ဒီးကျိာ်ဝါန့ၣ် ယထံၣ်ဘၣ်လၢဖုဘိၣ်မၠးမၤန့ၢ်က့ၤတဒုလၢ အဝဲပဖုညါသီပၤအအိၣ်တဒုကိးလၢကျိာ်ဝါလၢညါ ယပိာ်ဘၣ်လၢယစုဒံး လၢနၤယီၤထးအကါန့ၣ် ပှၤကိးလၢ စံနၢပူၤအကါန့ၣ် ယပိာ်ဘၣ်လၢ ကနၣ်သးဃ့ထး ပှၤက့ၤလီၤလၢထိခိၣ် ပဒိၣ်လၢကၠီၣ်လဲၤဟံးလီၤဝဲန့ၣ် ယပိာ်ဘၣ်လၢယစုဒံး ကျိာ်တဒုန့ၣ် ဘၣ်ဆၣ်နာ်က့ တဒ်သိးအိၣ်ဖျါအံၤဒုဘၣ် လီၤဂာ်လၢဘၢဆီသုးကျိာ်တဒုန့ၣ် ယထံၣ်ဘၣ်ကိးလၢကျိာ်ဝါ ဖုဘိၣ်မၠးအစုန့ၣ် ဒီးဒ်န့ၣ်အသိးန့ၣ်ဒီး ယအဲၣ်ဒိးတဲကျိာ်အဂ့ၢ်, ဒီးခဲအံၤန့ၣ် ပှၤတဲအါလီၤကဒီးသးလၢ နီၣ်တယၢ်လၢအိၣ်ဃုာ်ဒီးကွဲ, အိၣ်ဃုာ်ဒီးကွဲဒီးကျိာ်ဒီးကွဲ, မ့မ့ၢ်လၢပှၤဟ့ၣ်ယၤလၢညါလၢယဃ့ထီၣ်တဘ့ၣ်န့ၣ် ကွဲတပာ်ဘၣ်, အိၣ်လၢကျိာ်ဝါတဒုဒီးမ့ၢ်ယဲၢ်ခွံယဲၢ်, ဒီးအလွဲၢ်ဒ်သိးပထံၣ်ခဲအံၤလီၤ. ဒ်န့ၣ်အသိး ဒီးနီၣ်တယၢ်န့ၣ် ယသူအကိးမုၢ်နံၤလၢယမၤနံၣ်ထီၣ်သီလီၤ. ဒီးဒ်တၢ်သိၣ်တၢ်သီတၢ်ဘျၢအသိးန့ၣ် ယမ့ၢ်ထုးထီၣ်နီၣ်တယၢ်န့ၣ် ယရဲၣ်လီၤပှၤခိးဃာ်ဒ်ယမ့ၢ်ကမျၢၢ်တဂၤဘၣ်ဆၣ်နာ်က့န့ၣ် ယဃုထၢပာ်ဝဲပှၤခိးနီၣ်တယၢ်န့ၣ် ကကနနလီၤ. ဒီးနီၣ်တယၢ်တၢ်သိၣ်တၢ်သီတၢ်ဘျၢလၢပှၤဟ့ၣ်လီၤယၤန့ၣ် တဲဝဲဒၣ် နီၣ်တယၢ်လဲၤထီၣ်န့ၣ် ကဘၣ်ချ့န့ၢ်ဒံးအဟဲက့ၤလီၤတကပၤ ပမ့ၢ်ထုးထီၣ်နီၣ်တယၢ်န့ၣ် ပထုးထီၣ်ပှဲၤမံးနံးထီၣ်ဘးတၢၢ်ကိးလဲၣ်, ဟဲက့ၤလီၤကဒါတပှၤန့ၣ် ပှဲၤမံးနံးတုၤလီၤလၢအကတၢၢ်ခီၣ်ထံး, အဝဲန့ၣ်အိၣ်ဒီးတၢ်သိၣ်တၢ်သီခဲလၢာ် လၢညါပှၤဟ့ၣ်လီၤယၤ ပဘၣ်ပာ်လုၢ်ပာ်ကဲ ပှၤတဂၤလၢ်လၢ်လၢကထုးထီၣ်နီၣ်တယၢ် ကညီဒီကလုာ်နီၣ်တယၢ်လၢတၢၢ်ခိၣ်န့ၣ် မ့ၢ်သ့န့ၣ် ကဘၣ်ကွၢ်ဒံးမူခိၣ်ကလံၤသဝီကစီၣ်, မူခိၣ်ကလံၤစိးဂီၤကစီၣ်မ့ၢ်တဂ့ၤန့ၣ် ထုးထီၣ်ဖဲအသးတသ့ဘၣ်. အဃိန့ၣ် ဒ်န့ၣ်အသိးစ့ၢ်ကီး, ဒီးမ့ၢ်ထုးထီၣ်လၢနီၣ် 101 အခိၣ်န့ၣ် ကဘၣ်ဟံးက့ၤန့ၢ်နီၣ် 100 တၢ်ဘံၣ်တၢ်ဘၢ ဒ်သိးပှၤသုတဟဲမၤသရီတပါ တၢ်သုတဟဲမၤသရီတပါနီတမံၤတဂ့ၤ, ပကဘၣ်ဟံးန့ၢ်အတၢ်ဘံၣ်တၢ်ဘၢ ကကနးနး, အဝဲအတၢ်သိၣ်တၢ်သီလၢညါပှၤဟံၣ်ထွဲကွံာ်ယၤဒီးလံာ်တဘ့ၣ်န့ၣ် မ့တမ့ၢ်လၢပယီၤဟဲဒွဲၣ်အံၤယသဝီဒီးမဟါဂီၤန့ၣ် လံာ်ဝဲန့ၣ်အိၣ်ဒံးတုၤခဲအံၤလီၤ. မ်မ့ၢ်ယလံာ်ဝဲအံၤန့ၣ် ယပာ်ခူသူၣ်အီၤလၢ ယဖီပူၤဒီး ပဟးဃ့ၢ်ကံဘျီဒီးလၢခံန့ၣ် ယဖီပူၤန့ၣ် ပယီၤတထံၣ်ဘၣ် ဘၣ်ဆၣ်နာ်က့န့ၣ် ပှၤလဲၤဝံအီၤလၢာ်က့ၤယဘုဒီး လၢခံ ကလံၤဟဲဃီၤခိၣ်ဟိဒီး ယသးအုၣ်သံက့ၤလၢသံသးပူၤန့ၣ် ဟးဂီၤအံၤခဲလၢာ် ယသးစံၣ်စိၤတဲစိၤဝဲန့ၣ် တဘျီအဃိန့ၣ် လၢတၢ်ဒ်န့ၣ်အသိးဒီး ယမၤလိန့ၢ်ဝဲဒၣ် နီၣ် 100 ဂ့ၤန့ၣ် ခီဖျိလၢ ယပှၤကညီလီၢ်ခၢၣ်သးလၢဖုဘိၣ်မၠးဖီၣ်ဝဲဒၣ် အကဲဝဲန့ၣ် ခိၣ်ကျၢၢ်ကၠိရိၤလၢညါန့ၣ် အဆှၢလီၤန့ၣ်ယၤ မ့ၢ်အဝဲဆှၢလီၤတဲတဘၣ် ပတီၢ်ထီၣ်ပတီၢ်ထီၣ်န့ၣ် မ့ၢ်လၢလီၢ်ခၢၣ်သးမ့ၢ်ဆှၢလီၤန့ၣ် လၢလီၢ်ခၢၣ်သးဆှၢလီၤန့ၣ် ပှၤပအိၣ်လၢပသဝီန့ၣ် ပကဲပှၤမး ပမ့ၢ်ထံဖိကီၢ်ဖိဃ့ထီၣ်လၢ ပမၤလၤကညီဒီကလုာ်နံၣ်ထီၣ်သီန့ၣ် ပအဲၣ်ဒိးယူၢ်ထီၣ်ထီပှၤကညီနီၣ် 100 အဃိန့ၣ်ဒီး ပဃ့ထီၣ်တၢ်ခွဲးတၢ်ယာ်န့ၣ်ဒီး အဝဲဆှၢလီၤန့ၢ်ပှၤ ဒ်န့ၣ်အသိးန့ၣ်ဒီး အဂၤတခါန့ၣ် ယအဲၣ်ဒိးတဲကျိာ်အဂ့ၢ်တက့ၢ်နီၤ. တၢ်လၢကျိာ်န့ၣ် အိၣ်ဝဲဒၣ်တဘျုးကလုာ်နီၤ. ဒီးကျိာ်ဝဲန့ၣ် ပှၤကိးဝဲဒၣ်ကျိာ်ဖိသၣ်ခွါအိၣ်က့ၤ, ဒီးကျိာ်ပှၤ ဂံၢ်စၢ်ဘါစၢ်န့ၣ်အိၣ်က့ၤ, ဒီးကျိာ်လၢအပှဲၤ ကျိာ်လၢတလၢတပှဲၤ, ကျိာ်န့ၣ် အိၣ်ဝဲအဒိၣ်ကတၢၢ်တုၤလၢဃိးဖံးလီၤ. ဒီးကျိာ်န့ၣ် အတိၢ်ဂီၤစုလၢအသးက့ၤကီၢ်ပူၤလၢ မုၢ်အဂီၢ်တဘ့ၣ်န့ၣ် ကျိာ်လၢအလၢပှဲၤန့ၣ် အဝဲအတိၢ်ဂီၤစုလၢအလဲၤတဘိတဘိတဘိ သိးမုၢ်ယဲၢ်န့ၣ် အိၣ်ဝဲ 12 ဘိ, 12 ဘိန့ၣ် ပာ်ဖျါဝဲဒၣ်ကညီဖိ 12 ကလုာ် ဒီးကျိာ်ဝဲန့ၣ် ပှၤကိးလၢကျိာ်ဂီၤကၠီ လၢအဒ့ၣ်ကူကၠီၤလၢ အကဆီန့ၣ်အိၣ်ဝဲဒၣ်သၢဒုဃံးပီၣ်လီၢ်ခံ, ဒီးအအ့ၣ်လီၤတဲာ်ဝဲသၢဘျၢၣ်, အဝဲန့ၣ် ပှၤကိးလၢအကၠီ, အကၠီနီၤ. မ့မ့ၢ်လၢအဒ့ၣ်, အဒ့ၣ်အန့ၣ်အိၣ်လၢအမဲာ်သးလိၤ, အိၣ်ဝဲဒၣ်လၢမုၢ်ထီၣ်သၢဘ့ၣ်, မုၢ်နုာ်သၢဘ့ၣ်, ကလံၤထံးသၢဘ့ၣ်, ကလံၤကၠီသၢဘ့ၣ်. အဃိန့ၣ် ဒ့ၣ်ပုၢ်ကထြၢလီၤသးသၢဘ့ၣ်သၢဘ့ၣ်န့ၣ် အိၣ်ဝဲဒၣ်လၢမုၢ်ထီၣ်, အိၣ်လၢမုၢ်နုာ်, အိၣ်လၢကလံၤထံး, အိၣ်လၢကလံၤကၠီ, ဒီးခဲလၢာ်န့ၣ် ပာ်ဖှိၣ်န့ၣ် အိၣ်ဝဲ 12 ဘ့ၣ်. တၢ်ဝဲန့ၣ်ပာ်ဖျါဝဲကညီဖိ 12 ကလုာ်အတၢ်ပနီၣ် ပာ်ဖျါကညီဖိ 12 ကလုာ်အတၢ်ပနီၣ် လၢအခွဲးလီၤသးလၢကစၢၢ်သီသုးလၢညါ, ကညီဖိန့ၣ်အိၣ် 12 ကလုာ်. ဒ်န့ၣ်အသိးန့ၣ်ဒီး ဒ့ၣ်လၢအဝဲလၢမုၢ်ထီၣ် မုၢ်နုာ် ကလံၤထံး ကလံၤကၠီ လွံၢ်ဘ့ၣ်အံၤန့ၣ် ပုၢ်ကထြၢသး သၢကထြၢ သၢကထြၢ သၢကထြၢန့ၣ် ပိာ်လီၤခံခဲလၢာ်. အခီပညီဟ့ၣ်တၢ်န့ၣ် ပဝဲပှၤကညီန့ၣ် ပကဘၣ်မ့ၢ်တၢ်တမံၤဃီလီၤ. လဲၤလဲၤဒ်သိးသိး က့ၤက့ၤဒ်သိးသိးလီၤ. အဝဲန့ၣ်တၢ်ဃူတၢ်ဖိးအပနီၣ် ဒီး ဒ်န့ၣ်အသိးန့ၣ် ကဆီလၢပှၤကိးလၢကၠီန့ၣ် ပာ်ပနီၣ်လၢမ့ၢ်တၢ်အၢတၢ်သီ, မ့ၢ်တၢ်အၢတၢ်သီတၢ်ဒိၣ်တၢ်မုၢ်လၢ အလီၤပျံၤလီၤဖုးလီၤ. အဃိန့ၣ် ပမ့ၢ်ပာ်ဃူလိာ်သး ကညီဖိ 12 ကလုာ်န့ၣ် တၢ်လၢအဒူဒ်မ့ၢ်ကဆီစ့ၢ်ကီးန့ၣ် ကဘၣ်ဃ့ၢ်လီၤ. အအံၤကဘၣ်လီၤတဲာ်လီၤ. အဝဲန့ၣ်အခီပညီ အဝဲန့ၣ် ကျိာ်တဒုအံၤအလိၤန့ၣ် အခီပညီန့ၣ် အခီပညီ ကဆီန့ၣ် ပာ်ပနီၣ်လၢတၢ်လၢအဒိၣ်ကတၢၢ် ဒီးမ့ၢ်တၢ်လၢအဒူအဃိ လီၤဘီလီၤမုၢ်လီၤပျံၤလီၤဖုးလီၤ. ဘၣ်ဆၣ် ဒ့ၣ်လၢအမ့ၢ်အဆံးန့ၣ် အဝဲ ပုၢ်ကထြၢလိာ်သး နကဘၣ်အိၣ်ဒီးတၢ်ဃူတၢ်ဖိး ပိာ်လီၤခံ ကဘၣ်အိၣ်ဒီးတၢ်ဖံးသကိးမၤသကိး. အဃိန့ၣ်န့ၣ် ပမ့ၢ်အိၣ်ဒီး ပှၤကညီဖိ 12 ကလုာ်မ့ၢ်အိၣ်ဒီးတၢ်ဃူတၢ်ဖိးတၢ်အဲၣ်တၢ်ကွံဒီး ပာ်ဖှိၣ်လိာ်သးဒီး ပိာ်လီၤခံတမံၤဃီန့ၣ် တၢ်လၢအဒိၣ်ကတၢၢ်လၢမ့ၢ်ကဆီန့ၣ် ကဘၣ်ဃ့လီၤ. အခီပညီ ဃ့ ဃ့မၤတကးဘၣ် အံၤလီၤတဲာ်ဒံး အဘျီန့ၣ်ဝံၤအလီၢ်ခံန့ၣ် တၢ်လၢ ဒ်လၢတၢ်ရဲၣ်လီၤလၢမုၢ်ထီၣ် မုၢ်နုာ် ကလံၤထံး ကလံၤကၠီန့ၣ် နထိၣ်ကွၢ်တီတီန့ၣ် ဂီၤလၢဒ့ၣ်အစုကဆူၣ်ဖဲန့ၣ် ဂီၤလၢဒ့ၣ်အစုကဆူၣ်လၢပၤလၢနပၤန့ၣ် အဝဲလိလီၤသးဒီးအတိၢ်ဂီၤစုန့ၣ် မ့ၢ်ကျိာ်လၢအလၢပှဲၤလီၤ. အဃိန့ၣ် ကျိာ်လၢတလၢတပှဲၤန့ၣ် တိၢ်ဂီၤစု 12 ဘိန့ၣ် နထိၣ်ကွၢ်လၢဒ့ၣ်အနၢ်လၢမုၢ်ထီၣ်တဘ့ၣ်ဒီးလၢမုၢ်နုာ်တဘ့ၣ်န့ၣ် နဖိဂီၤနီၢ်ခံ အခီပညီနထိၣ်ဂီၤ ပ့ၣ်ကၠိဂ့ၤဂ့ၤ ပ့ၣ်ဒါဂ့ၤဂ့ၤ နထိၣ်ဂီၤဖရၣ်န့ၣ် အဝဲလိလီၤသးဒီးအတိၢ်ဂီၤစု လၢပၤလိၤလၢပၤလိၤလိၤကိးပၤဒဲးလီၤ. ဘျီနထိၣ်ဂီၤလၢပၤန့ၣ် ထိၣ်ကွၢ်လၢပၤလိၤလၢပၤလိၤလိၤကိးပၤဒဲးလီၤ. တိၢ်ဂီၤစု 12 ဘိ ဒ့ၣ် 12 ဘ့ၣ် အိၣ်လၢကျိာ်မဲာ်သးလိၤ ဘျီန့ၣ် လၢကျိာ်မဲာ်သးလိၤန့ၣ် အဝဲအသွဲၣ်ဝဲဒၣ်သၢဘိ သၢဘိ သၢဘိ ဘျီန့ၣ် ထိၣ်ဖိန့ၣ် ယူၤပိာ်လီၤခံသၢဘ့ၣ် သၢဘ့ၣ် သၢဘ့ၣ်, ဘျီညၣ်ဖိန့ၣ် အဝဲဃ့ပိာ်လီၤခံသၢဘိ သၢဘိခဲလၢာ်, အခီပညီန့ၣ် ပာ်ဖျါတၢ်မနုၤ, တၢ်လၢကညီဖိခဲလၢာ်န့ၣ် ပမ့ၢ်မၤတၢ်ခံဆၢန့ၣ် တၢ်ခံဆၢခဲလၢာ်လီၤ. ဒ်သိးပဝံၢ်ထီၣ်ဟံၣ်ထူၣ် တၢ်လၢအဃၢတမံၤမ့ၢ်ပကၠီၣ်တဂၤတန့ၢ်န့ၣ်, တၢ်လၢအဃၢလၢပကၠီၣ်တန့ၢ်, တၢ်လၢအဃၢလၢပဝံၢ်ထီၣ်တန့ၢ်န့ၣ် ပကဖီၣ်လီၤသကိးပစု, ပကဖီၣ်လီၤသကိးပစုဝဲန့ၣ် ပမၤတၢ်မနုၤလဲၣ်. တၢ်ခံဆၢန့ၣ် တၢ်ဃၢဖဲလဲၣ်ဃၢဃၢထီၣ်လီၤ. တၢ်ဃၢဖဲလဲၣ်ဃၢဃၢန့ၢ်လီၤ. အဃိန့ၣ် ဒ်န့ၣ်အသိးန့ၣ် အပနီၣ်ဝဲဒၣ်လၢ တၢ်သၢခဲလၢာ်ခါန့ၣ် ဒ်န့ၣ်သၢဘ့ၣ်, ညၣ်န့ၣ်သၢဘိ, ထိၣ်န့ၣ်သၢဘ့ၣ်, ယူၤပိာ်လီၤခံခဲလၢာ်လီၤ. အိၣ်လၢကျိာ်မဲာ်သးလီၤ. အဃိန့ၣ် ဒ်န့ၣ်န့ၣ် ကျိာ်တဒုအံၤန့ၣ် ပှၤကိးလၢဂီၢ်ကၠီ, ဒီးအဝဲန့ၣ် ကျိာ်ဝဲန့ၣ် မ့ၢ်ကျိာ်လၢအက့ၢ်အဂီၤလၢအကူအလၢလၢ လိၤလိာ်သးဒီးပှၤကညီမိၢ်ပၢ်ဖံဖုအတၢ်စံၣ်စိၤတဲစိၤလၢအလၢအပှဲၤကတၢၢ်လီၤ. ကဲ, ကျိာ်လၢအဒ့ၣ်အိၣ်ခံဘ့ၣ်, အကၠီအိၣ်ခံဒုန့ၣ် ကျိာ်ဝဲန့ၣ်န့ၣ် တၢ်တပာ်ပနီၣ်ဃာ်ဝဲဒၣ်လၢမ့ၢ်ကျိာ်လၢအလၢအပှဲၤတဒုဘၣ်. ဒီးအိၣ်ဒံးဝဲဒၣ် အဒ့ၣ်အိၣ်ကထြၢ ဒီးအကၠီအိၣ်တဖျၢၣ်န့ၣ် တမ့ၢ်ဝဲဒၣ် ကျိာ်လၢအလၢအပှဲၤတဒုဘၣ်. ဘၣ်ဆၣ်ဒီးကျိာ်ဝဲအံၤန့ၣ် ကျိာ်သၢဒုဝဲအံၤန့ၣ် အဝဲတၢတဒုန့ၣ် ကျိာ်ဝဲန့ၣ်န့ၣ် နမ့ၢ်ပာ်န့ၣ် နကဘၣ်မၤလၢမၤပှဲၤဒံးအီၤ. နမ့ၢ်တမၤလၢမၤပှဲၤန့ၣ် နပာ်အီၤန့ၣ် အဝဲဃိလီၤဃးလီၤနၤလီၤ. နမၤတၢ်နအီၣ်ဘၣ်အီဘၣ်တသ့ နဘၣ်ကူဘၣ်လီၤ နပာ်လၢဟံၣ်လၢဃီန့ၣ် နဖိနလံၤဆိက့ဂဲၤ တၢ်ဆူးတၢ်ဆါအါမး နဘၣ်မၤလၢမၤပှဲၤအီၤကကနၤ. နမ့ၢ်တမၤလၢမၤပှဲၤအီၤန့ၣ် အဝဲလီၤနၤ. ကျိာ်လၢအဒ့ၣ်အိၣ်တကထြၢ အကဆီအိၣ်တဒုတဖၣ်န့ၣ် ကျိာ်ဝဲန့ၣ် တမ့ၢ်ကျိာ်လၢအဒ့ၣ်ကူကၠီလၢာ်ဘၣ်. နထိၣ်လၢအတိၢ်ဂီၤစုမနုၤ တလိၤလိာ်သးဒီးအဝဲ ဒ့ၣ်အနၢ်ပူၤ အဝဲတလိၤလိာ်သး နထိၣ်ဝဲန့ၣ် အလွဲတလိၤလိာ်သးဘၣ်. အဃိန့ၣ် ဒ်န့ၣ်အသိးန့ၣ်ဒီး အဝဲန့ၣ်န့ၣ် ကျိာ်ဝဲန့ၣ်န့ၣ် ပှၤကိးလၢကျိာ်ဖိသၣ်ခွါ ပှၤလၢအပာ်န့ၣ် ကဘၣ်မ့ၢ်ပှၤလၢအဂံၢ်ဆူၣ်ဘိမးလၢ အသကိး အစိကမီၤနၢၤအီၤမးဒီးပာ်, အစိကမီၤမ့ၢ်တနၢၤအီၤန့ၣ် နပာ်န့ၣ် နမၤတၢ်ဟးဂူာ်ဟးဂီၤ ကဲထီၣ်သး, နဘၣ်မၤကူမၤလၢအီၤကကနၤနၤလီၤ. အဝဲကျိာ်န့ၣ် အိၣ်ဒီးအခီပညီကွ့ၢ်ကွ့ၢ်လီၤ. ဒီးအဒ့ၣ်ခံဘ့ၣ် အကၠီခံဒုစ့ၢ်ကီးန့ၣ် တမ့ၢ်ဒ့ၣ်ကျိာ်လၢအလၢပှဲၤဘၣ်. လၢတၢ်န့ၣ်အဃိန့ၣ်ဒီး နဘၣ်မၤလၢမၤပှဲၤက့ၤဒံးအီၤန့ၣ်လီၤ. တၢ်လၢနကမၤလၢမၤပှဲၤကျိာ်န့ၣ် ကဲ နကဘၣ်ဟံးန့ၢ်ဝဲဒၣ် မိၢ်ဖိတဘ့ၣ်, စၢၤစှံတစူၤ, ယွဲၢ်တဆိ, ဒီးလိၣ်တဖျၢၣ်, နဘၣ်ပာ်အီၤလၢကျိာ်တဒုယပူၤ ဒ်သိးကထံကဒါက့ၤကျိာ်တဒု, ကဂၢၢ်အီၤ. အဝဲန့ၣ်န့ၣ် နဘၣ်မၤလၢမၤပှဲၤဒ်န့ၣ်, နဘၣ်ဟံးန့ၢ် မိၢ်ဖိတဘ့ၣ်, စၢၤစှံတစူၤ, ယွဲၢ်တဆိ, ဒီးလိၣ်တဖျၢၣ်, ဒီးနဘၣ်ပာ်ခုၣ်ပာ်ဘါအီၤ. အန့ၣ်မးဒီး အဝဲ နထံၣ်အီၤန့ၣ် နမ့ၢ်တပာ်ခုၣ်ပာ်ဘါန့ၣ် နပာ်အီၤယံာ်ယံာ်န့ၣ် အဝဲအကစၢ်ဒၣ်ဝဲမဲာ်ထံယွၤလီၤ. အမဲာ်ထံမ့ၢ်ယွၤ နမ့ၢ်ထံၣ်လၢအမဲာ်ထံယွၤဒီး ဟံၣ်ဖိဃီဖိန့ၣ် ကဘၣ်ဆူးဘၣ်ဆါ ကဘၣ်ကီဘၣ်ခဲ ကဘၣ်လီၤဘၣ်လီၤကဲထီၣ်တၢ်သ့လီၤ. အဝဲန့ၣ်န့ၣ် ကျိာ်ပှၤကိးလၢကျိာ်လၢကိၢ်, နပာ်အီၤနဘၣ်ပာ်လၢပာ်ပှဲၤ အါန့ၢ်ဒိၣ်န့ၢ်န့ၣ်န့ၣ် နဘၣ်ပဲာ်ခုၣ်အီၤလၢ နံၣ်မိၢ်ပှၢ်ဆ့မိၢ်ပှၢ်ဒံး, ဘၣ်နကဘၣ်ရဲၣ်ထီၣ်ဒံးအသးဒံး, မ့ၢ်တလါတဘျီ တလါတဘျီ, မ့ၢ်တနံၣ်တဘျီ တနံၣ်တဘျီ နဘၣ်ရဲၣ်ထီၣ်အသးဒံး. ကျိာ်လၢအတလၢတပှဲၤဘၣ်ခါန့ၣ်မ့ၢ် လၢအတလၢတပှဲၤ မ့မ့ၢ်လၢအလၢပှဲၤန့ၣ် တဘၣ်နီတမံၤမး, အဝဲကျိာ်လၢခုၣ်လီၤ. နမၤတဘျီဂ့ၤတဘျီဂ့ၤအဲၣ်လီၤ. အဝဲကျိာ်လၢခုၣ်, နပာ်အီၤန့ၣ် နမၤအီၤမ့ၢ်ဘၣ်, နသူအီၤသၢအီၤမ့ၢ်သ့န့ၣ် အဝဲနမၤတၢ်လဲၤထီၣ်လဲၤထီအီၣ်ဘၣ်အီဘၣ် ဘၣ်ခုၣ်ဘၣ်မ့ၢ် တကဲဒိၣ်ဘၣ်, တဝံသံဘၣ်. န့ၣ် အဝဲန့ၣ်ကျိာ်မး. ဒီးဒ်န့ၣ်အသိးန့ၣ် ကျိာ်အံၤန့ၣ် ယဃုမၤလိအဂ့ၢ်န့ၣ် ယလဲၤထံၣ်န့ၢ်ဝဲအလံာ်တဘ့ၣ်လၢဖးဒိၣ်ပျီလၢညါန့ၣ် လၢကိးဝဲဒၣ်လၢ သုသိမီအအိၣ် ပျးန့ၢ်ယၤ, ပျးန့ၢ်ယၤလံာ်တဘ့ၣ်အံၤန့ၣ် ဘၣ်ဃးပှၤကၢကျိာ်အဂ့ၢ် ဘၣ်ဃးပှၤကၢကျိာ်အဂ့ၢ်န့ၣ် ကျိာ်န့ၣ်ပှၤကၢဝဲဒၣ်ဒ်လဲၣ်န့ၣ် တလဲၤဖးဘၣ် အဝဲပျးယၤလံာ်တဘ့ၣ် ပှၤကညီအတၢ်စံးပာ် တလဲၤဖးလၢဖးဒိၣ်ပျီ, သုသိမီန့ၣ် အသးပှၢ်လံ, ဒီးမ့ၢ်ပှၤတဂၤလၢအိၣ်ဒီးတၢ်ကူၣ်ဘၣ်ကူၣ်သ့လၢညါလီၤ. ကဲဘၣ်ဒ် အဝဲသးကဲဘၣ်ဒ် သရၣ်ကၠိခိၣ်လၢဝ့ၢ်တကူၣ်လၢညါဒံးဧါ အဝဲတဲပျးအံၤ ဒ်န့ၣ်အသိးန့ၣ်ဒီး အဝဲပျးယၤလံာ်တဘ့ၣ်ဒီး ယဖးကွၢ် ဒီးယဖးတလၢာ်ဒီဘ့ၣ်ဘၣ် တၢ်တီၣ်ဘၣ်တလဲၤမၤယၤလံာ်ဘ့ၣ် တလဲၤကဆီဘၣ်တၢ်တီၣ်တလဲၤမၤယၤ ဒီးယဖးဘၣ်ကျိာ်အဂ့ၢ်ဘ့ၣ်န့ၣ် တဲဝဲဒၣ်ဒ် တၢ်လၢကျိာ်န့ၣ် ပှၤကၢဝဲဒၣ်လၢ ဟီၣ်ခိၣ်လီၤ. ဒ်သိးဘျၢၣ်ပှၤကၢကပၢၤလီၤ. ဘၣ်ဆၣ်နာ်က့န့ၣ် အဝဲတဒ်သိးပှၤကၢကပၢၤဘၣ် လီၤဆီတက့ၢ်. ပှၤကၢကျိာ်န့ၣ် ကကဲထီၣ်ကျိာ်ဒီး နသူအီၤသ့ဒ်သိးပှၤပိာ်ကျိာ်န့ၣ် အဝဲတဲဝဲဒၣ်လဲၣ် ပှၤဟံးန့ၢ်ဝဲဒၣ်မဲာ်တဲးလဲးအံၤ မ့တမ့ၢ်န့ၣ်ကသ့အံၤ ခံမံၤလီၤ. နဘၣ်ကုၢ်အူအီၤ နဘၣ်ကုၢ်အူမဲာ်တဲးလဲးအံၤ မ့တမ့ၢ်ကသ့အံၤဘျီန့ၣ် ဖျါဝဲန့ၣ် နဘၣ်ဃးဃုာ်ဒီးဟီၣ်ခိၣ်န့ၣ် ပှၤတိၢ်ဝဲဒၣ် ပှၤတိၢ်တိၢ်တိၢ်တုၤ ပှၤယူၤကွၢ်ဝဲဒ်ကနၣ် ယူၤကနၣ်လီၤ. ယူၤကနၣ်ဘျီန့ၣ် ပှၤဃီန့ၢ်ဝဲသ့ၣ်ဖူတဒါ ကွၢ်လၢနသးလီအထံဒိၣ်လဲၣ် နဃီဘျီန့ၣ် ပှၤကၢဘၢဝဲသ့ၣ်ဖူတဒါန့ၣ် ပှၤကၢဘၢသ့ၣ်ဖူတဒါန့ၣ် ဘျ့ကလံၤဝံၤဘျီန့ၣ် ပှၤတ့လီၤဝဲတၢ်ဂီၤတၢ်ဖီၣ် ပှၤတ့လီၤတၢ်ဂီၤတၢ်ဖီၣ် အကံၢ်အဝ့ၢ်အနူအနၢ် ပှၤတ့လီၤဝဲဒၣ် တၢ်ဂီၤတၢ်ဖီၣ်န့ၣ် ပှၤတ့လီၤတၢ်ဂီၤတၢ်ဖီၣ်န့ၣ် ဝံၤခဲလၢာ်ဘၣ်န့ၣ် ပှၤပာ်ဃ့ဝဲဒၣ် ပှၤပာ်ဃ့ဝဲဝံၤဘျီန့ၣ် ဃ့ဒ်သိးအိၣ်ခဲလီၤ အိၣ်ခဲပှၤပာ်ဃ့န့ၣ် ဝံၤဘျီန့ၣ် ပှၤကုၢ်ဝဲဒၣ် ပှၤဃိဝဲဒၣ်ဒ်သိးအိၣ်ခဲ ပှၤဃိဝဲ ပှၤဃိဝဲန့ၣ် ကပၢၤနာ်က့ ပှၤဒိဃိဝဲဒ်န့ၣ် ပှၤကုၢ်ဝဲဒၣ် ပှၤကုၢ်ဘျီန့ၣ် အဝဲ သ့ၣ်ဖူလၢအအိၣ်လၢအပူၤတကဒါန့ၣ် ဟးထီၣ်က့ၤ အူသံက့ၤဟးထီၣ်က့ၤ ဟးထီၣ်က့ၤဘျီန့ၣ် မ့မ့ၢ်အဝဲခီန့ၣ် ခီဖျိလၢကဲဝဲဟီၣ်ခိၣ်ဒီး ပှၤတိၢ်ဝဲအဃိန့ၣ် တအူသံဘၣ် ဂီၤကပီၤဘၣ်ဆၣ်န့ၣ် တအူသံဘၣ် တအူသံဘၣ်ဒီး တုၤလၢသ့ၣ်ဖူဟးထီၣ်က့ၤဘျီန့ၣ် ပှၤထုးထီၣ်က့ၤ ပှၤပာ်ခုၣ်အီၤ ပှၤထုးထီၣ် ပှၤထုးထီၣ်ကွံာ်အီၤဘျီန့ၣ် ပှၤကၠီကွၢ်ဝဲ ပှၤကၠီကွၢ်န့ၣ် ခၢၣ်သးတခၢၣ်သးန့ၣ် ပှၤကွၢ်ဘၣ်လီၤက့ၤဝဲဒၣ်အပူၤဘၣ် ပှၤကွၢ်က့ၤလၢအပူၤဘၣ် လၢအကျဲဘၣ်ကွၢ်တသ့လၢၤဘၣ် အကျဲဘၣ်န့ၣ် ဘၣ်မနုၤပှၤတ့လီၤတၢ်ဂီၤတၢ်ဖီၣ်ဝံၤလံခဲလၢာ် နမ့ၢ်ကွၢ်န့ၣ်ဟးဂီၤ ပှၤက့ၤကွၢ်လၢအပူၤဘၣ် ပှၤက့ၤကွၢ်ဘၣ်လီၤလၢအပူၤ ပှၤကွၢ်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 ဘျီန့ၣ် ဘူးဘၣ်လီၤတီၢ်ဘၣ်လီၤဝံၤမးဘျီန့ၣ် ပှၤစူၣ်ဝဲဒၣ်တဘျီ ပှၤစူၣ်ဝဲန့ၣ် တချုးလၢပှၤစူၣ်ဝဲဒၣ်န့ၣ် ပှၤဖှူဝဲဒၣ်လၢသိန့ၣ် သိန့ၣ်မ့ၢ်ကဒီးပှၤကညီသိ ကဘၣ်မ့ၢ်ပှၤကညီ ကဘၣ်မ့ၢ်ပှၤကညီသိ တမ့ၢ်သိတၢ်သိအဂုၤအဂၤဘၣ် ကဘၣ်မ့ၢ်ပှၤကညီသိ အဘျီန့ၣ် ပှၤစူၣ်လၢ ပှၤဖှူလၢပှၤကညီသိဝံၤဘျီန့ၣ် ပှၤကညီသိဘၣ်လၢမၤန့ၢ်ဖဲလဲၣ် ဒီးပှၤကညီသးပှၢ် နမ့ၢ်မၤန့ၢ်အသိခဲအံၤ နမၤလီၤအမဲရကၤန့ၣ်ဒီဒူၣ်လီၤ ပှၤဘီၣ်န့ၢ်ဖိ နမၤန့ၢ်အသိရၣ်လီၤ ပှၤထုးက့ၤအသိအိၣ်ဒီဒူၣ်လီၤ အဃိန့ၣ် ဒ်န့ၣ်အသိးန့ၣ် ပှၤကညီသိန့ၣ် သိလၢပှၤကညီမၤဝဲ ပှၤကညီသူၣ်ဝဲ ပှၤကညီဖျးဝဲလီၤဝဲ ပှၤကညီသိဒ်သိးလၢပှၤဟံးန့ၢ်ထီၣ်သိ မဲာ်တဲးလဲးသိ ကျီၢ်သိ ပနၢ်သိန့ၣ် ဒ်သိး ပှၤကွၢ်ပှၤန့ၣ် ပှၤဟံးန့ၢ်ဝဲဒၣ် မဲာ်တဲးလဲးသိနီၤ ပှၤကွၢ်ပှၤ မ့တမ့ၢ်ပနၢ်သိ အဝဲန့ၣ် မ့မ့ၢ်ကျိာ်အီၤန့ၣ် ပှၤမၤဝဲလၢပှၤကညီသိ ပှၤကညီသိန့ၣ် ဘၣ်သ့ၣ်သ့ၣ်ကကွၢ်န့ၣ် ဒ်ထီၣ်သိ မဲာ်တဲးလဲးသိ ပနၢ်သိ ကကွၢ်လီၤသးက့ၤပှၤကညီသိ ယဆိကမိၣ်ဒ်န့ၣ်မး ဒီးလၢအဂ့ၢ်ကျိၤန့ၣ် တၢ်ကွဲးဝဲဒၣ်ဒ်န့ၣ် ဒီးတၢ်စူၣ်ဝဲကျိာ်န့ၣ် လၢပှၤကညီသိ ဒီးဒ်ပစံးတၢ်ကလုၢ်အသိးန့ၣ် ပှၤဝ့ၢ်ပှံၤဝဲဒၣ် တိၢ်ထံ ထးထံ ထူထံ စ့ထံန့ၣ် ပှၤယီဝဲတခါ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 န့ၣ် ပှၤဝ့ၢ်ပှံၤဝဲဒၣ်ဖးဒိၣ်ဒိၣ် ပှၤဝ့ၢ်ပှံၤဘျီန့ၣ် တုၤလၢထူထံစ့ထံန့ၣ် အဝဲပှံၤဒ်ကဲထီၣ်ထံလီၤ. ဘျီန့ၣ် ကျိာ်တဒုန့ၣ် ဒ်သိးပှၤစူၣ်ဃဲးလီၤ. ဒ်သိးပှၤစူၣ်ဃဲးဘျီဒီး ပှၤစူၣ်လီၤဝဲဒၣ်လၢတၢ်ခါန့ၣ် ကျါသွံတထံၣ်ဃီဘျီန့ၣ် အဝဲစှၤလၢကျိာ်တဒုန့ၣ်အညၣ်ကျါမး ထူထံစ့ထံ တိၢ်ထံထးထံ ပှၤကညီအသိမနုၤမတၤကစှၤကွံာ်အီၤန့ၣ် စှၤကွံာ်န့ၣ်ဘျီဒီး ကဲ အထုးထီၣ်ဘျီန့ၣ် အဝဲကဲ ပတဲတၢ်လဲၣ် ဘျီန့ၣ်နပိာ်အသီၣ် အဝဲကျိာ်န့ၣ်သီၣ်န့ၣ် တသီၣ်တထံၣ်ဃီလီၤလီၤဘၣ် သီၣ်ဒူၣ်တထံၣ်ဆံးဆံး ဒူၣ်ဒူၣ် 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 အဝဲသီၣ်န့ၣ်ကျိာ်ဘူၣ် အဘျီန့ၣ် ဝံၤအလီၢ်ခံန့ၣ် ကျိာ်ဝဲအံၤန့ၣ် တုၤလၢပှၤစူၣ်အီၤဝံၤဘျီန့ၣ် ပှၤပိာ်ကွီၢ် ပှၤပိာ်ကွီၢ်ဝဲန့ၣ် အိၣ်ဝဲအတကွံတပၤ အတဆီၣ်တပၤ အတကွံအနၢ်န့ၣ်အိၣ်ခံပၤ အနၢ်န့ၣ်အိၣ်လွံၢ်ဘ့ၣ် ဘၣ်ဆၣ်နာ်က့န့ၣ် အဝဲအိၣ်ဝဲဒၣ် အတကွံ ပကိးဝဲလၢအတကွံဒီးတဆီၣ် အခီပညီ နမ့ၢ်စူၣ်ဒံးပှၤအနၢ်န့ၣ်ခံဘ့ၣ်က့ၤဝဲတၢ်ဖီ နမ့ၢ်စူၣ်ဒံးပှၤအနၢ်ခံဘ့ၣ်က့ၤဝဲလၢတၢ်ဖီခိၣ် ဒ်န့ၣ်အသိးန့ၣ် နမ့ၢ်စူၣ်ဒံးဘၣ်န့ၣ် ကဆီက့ၤအိၣ်လၢတၢ်ဖီလာ်ဘၣ်, နမ့ၢ်စူၣ်ဒံးဘၣ် ကဆီအိၣ်လၢတၢ်ဖီခိၣ်, ကဆီအိၣ်လၢတၢ်ဖီခိၣ်တဖၣ်န့ၣ် ပှၤကိးလၢကဆီ, ကဆီက့ၤအိၣ်လၢတၢ်ဖီလာ်ဘၣ် ပှၤကိးလၢတကွံ, ဒ်န့ၣ်ဘျီန့ၣ် ပှၤပိာ်ကွၢ်ဝဲဒၣ်, ပှၤပိာ်ကွၢ်န့ၣ် ပှၤစူၣ်ဝဲလၢအကဆီဘၣ်န့ၣ် သီၣ်မုာ်, ကစူၣ်လၢတကွံဘၣ်န့ၣ် သီၣ်တမုာ်, ကျိာ်ဒ်တကလုာ်န့ၣ် ပှၤကိးလၢအဆဲးတၢ်ဖျီ, ထဲးဆဲးဝဲဒၣ် တၢ်ယူၢ်ဝဲကွဲကလၤတၢ်တ့တၢ်ဖျီ, မ့မ့ၢ်ကျိာ်လၢ ပှၤစူၣ်လၢတကွံပှၤဒီး အသီၣ်မုာ်သီၣ်ဖှံတကပၤန့ၣ်, ကျိာ်ဒ်န့ၣ်တကလုာ်န့ၣ် တဲဝဲဒၣ် မ့ၢ်ကျိာ်လၢအဆဲးတၢ်သံတၢ်ဆါ, အဃိန့ၣ် နပာ်န့ၣ် နဘၣ်မၤလၢမၤပှဲၤစ့ၢ်ကီးလီၤ. နဘၣ်မၤလၢမၤပှဲၤ, နတမၤလၢမၤပှဲၤန့ၣ် အဝဲ နပာ်န့ၣ်ဆၢတၢ်သံလီၤ. တၢ်မ့ၢ်သံန့ၣ် ပှၤပိာ်နသီၣ်မုာ်ရၣ်လီၤ ကျိာ်တဖၣ်န့ၣ်, ပှၤကိးလၢအဆဲးတၢ်သံ, အဝဲန့ၣ်န့ၣ် ကျိာ်အဂ့ၢ်, ဒီးဒ်န့ၣ်အသိးန့ၣ် ကျိာ်လၢဘၣ်တၢ်ကဲအီၤဒီးပကိးလၢမုၢ်ကီၢ်, ကျိာ်လၢအဆူၣ်အစၢ် ဒီးအဘၣ်ဂီၢ်န့ၣ် ကျိာ်လၢအဆူၣ်သ့ၣ်တဖၣ်န့ၣ် ဘၣ်တၢ်စူၣ်အီၤလၢ ပှၤကညီလၢအသံဆူၣ်သံကၠီတဖၣ်န့ၣ်အသိး, အါန့ၢ်ဒိၣ်န့ၢ်န့ၣ်ဒီး ဒ်ခွံတလး ပတဲဒီးဂ့ၤဒၣ်ဝဲဝါဒီးဝဲဒ်သိး ပှၤမုၢ်ဒၢတနီၤနီၤန့ၣ် သံဆူၣ်သံကၠီဖဲအအိၣ်ဖျဲၣ်ဖိကန့ၣ် ပနၢ်ဟူဘၣ်အိၣ်မး ပှၤသ့ၣ်တဖၣ်န့ၣ် ပှၤဟံးန့ၢ်အသိးန့ၣ် ပှၤစူၣ်ကျိာ်န့ၣ် ကျိာ်ဝဲန့ၣ်ဆူၣ်ကတၢၢ်လီၤ. ဆူၣ်ကတၢၢ်န့ၣ် နမၤမ့ၢ်ဘၣ်န့ၣ် ဒီတဒၢနၤ မးကတၢၢ်လီၤ. ပှၤကူၣ်ဝဲကူၣ်သီနၤတန့ၢ် ကျိာ်တဖၣ်န့ၣ် အဝဲန့ၣ်မ့ၢ်ကျိာ်လၢဆူၣ်ကတၢၢ် လၢပှၤစူၣ်အီၤလၢ ပှၤသံဆူၣ်သံကၠီသ့ၣ်တဖၣ်အသိးန့ၣ် ကျိာ်သ့ၣ်တဖၣ်န့ၣ်ဆူၣ်ရၣ် ဒ်န့ၣ်အသိးန့ၣ်ဒီး မ့မ့ၢ်ကျိာ်ဒ်သိးလၢ ပှၤမှံတုာ်ပှၤတီၤဒၣ်ဝဲ သံလၢအမှံတုာ်ပှၤတီၤတဖၣ်န့ၣ် ကျိာ်တဖၣ်န့ၣ် ပှၤဒ်န့ၣ်တဖၣ်အသိးန့ၣ် အဝဲန့ၣ် ကျိာ်ဝဲန့ၣ်န့ၣ် နမ့ၢ်စူၣ်လၢပှၤသ့ၣ်တဖၣ်န့ၣ်အသိးန့ၣ် ကျိာ်ဝဲန့ၣ်မ့ၢ်ကျိာ်လၢအခုၣ်အမုာ်လီၤ. န့ၣ် ဟဲကဲထီၣ်သးန့ၣ် လၢတၢ်ဂ့ၢ်ဒ်န့ၣ်အသိးန့ၣ်ဒီး ဘၣ်ဃးကျိာ်အဂ့ၢ်န့ၣ် မ့ၢ်ဝဲဒၣ် ပှၤကညီအတၢ်ဆဲးတၢ်လၤလၢပမှံဒိၣ်ပှၢ်ဒိၣ်လၢပျၢၤဖုမီတီၤ မၤန့ၢ်ဝဲဒၣ်လၢတၢ်အုၣ်အအိၣ် ဖုထီၣ်နၢ်သရဲအိၣ်, ဒီးကျိာ်ဝဲအံၤန့ၣ် လၢယမၤလိဘၣ်အဂ့ၢ်န့ၣ် ယသ့ၣ်ညါပှၤကၢဝဲဒၣ်ခံဘျီလီၤ. ပှၤကၢဝဲတၢတဘျီန့ၣ် တၢ်လီၢ်တၢ်ကျဲန့ၣ် ကိးဝဲဒၣ်လၢထံဘီကလး, ကိးဝဲဒၣ်လၢထံဘီကလး, ယလဲၤတတုၤနီတဘျီမးအိၣ်ဖျဲၣ်လံ, လၢတၢ်မၤနီၣ်မၤဃါန့ၣ်အိၣ်ထံဘီကလး, ဒီးပှၤကၢဝဲခံဘျီတဘျီန့ၣ် ပှၤကၢဝဲဒၣ်လၢကိးဝဲဒၣ်မုၢ်ယူၤခံ, မုၢ်ယူၤခံလၢ ခဲအံၤပသ့ၣ်ညါကီၢ်ကၠီၣ်တဲၣ်တဖၣ်, ပှၤကၢလၢမုၢ်ယူၤခံ တၢ်န့ၣ်ကမ့ၢ်မဲၢ်ဟီၣ်စီၤကီၢ်ရ့ၣ်, ပှၤကၢခံဘျီတဘျီန့ၣ်ဖဲန့ၣ်, တၢတဘျီန့ၣ် ပှၤကၢလၢထံဘီကလး, ခံဘျီတဘျီန့ၣ် ပှၤကၢလၢမုၢ်ယူၤခံ, ဒီးကၠိဖဲန့ၣ်န့ၣ် အဝဲ ပှၤမၤလဲၣ်မၤကၤန့ၣ် ပာ်ပနီၣ်ဝဲဒၣ်လၢကျိာ်န့ၣ်မ့ၢ်တၢ်လုၢ်ဒိၣ်ပှ့ၤဒိၣ်, အဃိန့ၣ် ပှၤပှ့ၤတန့ၢ်ကိးဂၤဒဲးဘၣ်, ပှၤအဲၣ်ဒိးပှ့ၤကိးဂၤဒဲး, ဘၣ်ဆၣ်နာ်က့န့ၣ် ပှၤပှ့ၤတန့ၢ်နါက့ဘၣ်, ပှၤလၢပှ့ၤန့ၢ်တဂၤဂၤန့ၣ် ပှၤပာ်လုၢ်ပာ်ပှ့ၤလၢမ့ၢ် ပှၤလၢ မၤသ့အီၤဘၣ် ဒိၣ်ကျိၣ်ဒိၣ်စ့ ဒ်န့ၣ်စ့ၢ်ကီးဝဲဘိန့ၣ်, အဃိန့ၣ် ဒ်န့ၣ်အသိးဒီး ကျိာ်ဝဲန့ၣ်န့ၣ် မ့ၢ်ဝဲဒၣ် ပှၤကညီအကျိာ်လၢမ့ၢ်ပမှံဒိၣ်ပှၢ်ဒိၣ်လၢပျၢၤ မၤန့ၢ်ဝဲလၢမ့ၢ်ပဖုမီတီၤဒီး ဟံးသါလီၤက့ၤလၢအဖိန့ၣ် ပမ့ၢ်ကကွၢ်က့ၤပမှံဒိၣ်ပှၢ်ဒိၣ်ယဲၢ်ဂၤလၢကစၢၢ်သီသ့ၣ်န့ၣ် ပှၤလၢအမၤကမၣ်အပၢ်တၢ်မၤလိာ်န့ၣ် ဖုတကဲၣ် ဖုတကဲၣ်န့ၣ် မၤကမၣ်အပၢ်တၢ်မၤလိာ်, ဘၣ်မနုၤလဲၣ်န့ၣ် အပၢ်မၤလိာ်အီၤလၢဒီပုၢ်ဝဲၢ်ခံဂၤလၢမ့ၢ် ဖုတကဲၣ်ဒီးဖုထီၣ်မဲပၢ်အံၤန့ၣ် ဒီပုၢ်ဝဲၢ်ခံဂၤန့ၣ် ဟံးကျိာ်တဂၤတဒုဒု ဒီးဟံးထီၣ်မဲတဂၤတဘ့ၣ်ဘ့ၣ် အပၢ်မၤလိာ်န့ၣ်, ဘၣ်ဆၣ် တၢ်န့ၢ်သါလၢအပၢ်မၤလိာ်ဝဲန့ၣ် ဖုတကဲၣ်န့ၣ်ကဲပှၤအဝဲၢ်, ဘၣ်ဆၣ်ဒီးတုၤအပၢ်တူၢ်လၢာ်န့ၣ် ကဲဝဲဒၣ် ပှၤတဂၤလၢပၢၤဘၣ်က့ၤ တၢ်မိၢ်ပၢ်စုလီၢ်ခီၣ်ခိၣ်န့ၣ်ဒီး ဟံးက့ၤဝဲဒၣ် ထီၣ်မဲပၢ်လၢထီၣ်မဲခံဘ့ၣ် အဝဲဟံးကျိာ်ခံဒု, အဃိန့ၣ် ခီဖျိလၢတၢ်သူၣ်လီသးကွံလုၢ်ဘၢအဃိန့ၣ်ဒီး မၤကမၣ်ဘၣ်ပၢ်တၢ်မၤလိာ်အဃိန့ၣ် အထးအိၣ်လီၤတဲာ်ဝဲဒၣ် တကဲၣ်နဝံကျိာ်ခံဒု လူၤက့ၤထီၣ်မဲပၢ်တချုး, အထးအိၣ်လီၤတဲာ်တုၤမုၢ်မဆါတနံၤ ဖိလံၤပှၤကညီဖိနၢ်ဟူကိးဂၤဒဲးလီၤ. တကဲၣ်နဝံကျိာ်ခံဒု လူၤက့ၤထီၣ်မဲပၢ်တချုး, ခီဖျိဝံကျိာ်ခံဒု ပှၤကိးလၢတၤရၤနၤ, ပှၤကိးလၢတၤရၤနၤ, အဃိန့ၣ် အမံၤကဲထီၣ်က့ၤတၤရၤနၤ, တၤရၤနၤဘျီလဲၤလူၤထီၣ်မဲပၢ်ဘျီဃ့ၢ်အီၤအကျိာ်, ပှၤမံၤကဲထီၣ်က့ၤတဃ့ၢ်ကျိာ် လဲၤလူၤထီၣ်မဲပၢ်တၢ်ဂ့ၢ်မနုၤလဲၣ်န့ၣ် အဲၣ်ဒိးလဲၤ ခီဖျိလၢအကျိာ်လီၤမၢ်န့ၣ် လဲၤအဲၣ်ဒိးလဲၤဃ့ထီၣ်မဲတဘ့ၣ်, ဒီးလဲၤထီၣ်မဲတဘ့ၣ်အံၤန့ၣ် ထီၣ်မဲပၢ်တဟ့ၣ်က့ၤအီၤဘၣ်. ထီၣ်မဲပၢ်မၤအိၣ်လၢထါ, ဝဲၢ်ဝံကျိာ်ဝါလၢအချၢ ဝဲၢ်အဲၣ်အသးဖှီၣ်ဒိၣ်ကျၢၤတဲဒီး, အဃိန့ၣ် ထီၣ်မဲပၢ်တဟ့ၣ်ဘၣ်, ဟဲက့ၤ, ဟဲက့ၤဘၣ် ဟဲက့ၤခီလီဘျီန့ၣ် အမံၤအိၣ်ထီထီၣ်ဃာ် ကလံၤထံးလဲၤလၢကျီမီၤ လဲၤကလီဟဲက့ၤကလီ, အဝဲန့ၣ်ဖုတကဲးမံၤနီၤ တိၢ်နီၣ်ကးကိးဂၤဒဲးဖိလံၤ, ဒီးအဝဲန့ၣ် တၢန့ၣ် ဖုတကဲး ခံန့ၣ် တၤရၤနၤ သၢန့ၣ်တဃံးကျိၤ ဘျီမ့ၢ်ဧါ, လွံၢ်အီၤန့ၣ် အဝဲ ကလံၤထံး, အန့ၣ်ဖုတကဲးမံၤတဂၤဃီလီၤ. ခီဖျိလၢအလုၢ်အလၢ်တကဲးတဝးအဃိန့ၣ် ကဲထီၣ်က့ၤအမံၤ, အဃိန့ၣ်ဒ်န့ၣ်အသိးဒီး ပမူဒိၣ်ပှၤဒိၣ်လၢအမ့ၢ်ဖုတကဲးန့ၣ် ပဃုမၤလိက့ၤအဂ့ၢ်လၢပှၤကညီတၢ်စံးပာ်ပူၤန့ၣ် မ့ၢ်ဝဲဒၣ်မူဒိၣ်ပှၤဒိၣ်ယဲၢ်ဂၤ တဂၤအကျါလၢ တၢ်သူၣ်လီသးကွံလုၢ်ဘၢအသးအဃိန့ၣ်ဒီး ပှၤသးတဲဒၣ်ပၢၢ်တကးဒိၣ်န့ၣ်အီၣ်ဘၣ်ဆံး, ပၢၢ်တကးဒိၣ်အီၣ်ဘၣ်ဆံး. အဃိန့ၣ် ခဲအံၤစ့ၢ်ကီးန့ၣ် ပဝဲပှၤကညီန့ၣ် ပဆၢမုၢ်လၢ်လၢပခိၣ်ပနၢ် လၢအဆှၢပှၤတွၤပှၤကိးဂၤဒဲးန့ၣ် ပဆၢမုၢ်လၢ်မ့ၢ်ပခိၣ်ပနၢ်လၢအဂ့ၤ လၢ တၢ်သူၣ်လီသးကွံသုသူၣ်လုၢ်ဘၢအီၤတဂ့ၤ, ဒီးကမၤတၢ်တီတီလိၤလိၤလၢပှၤကလုာ်အဂီၢ်, ဒီးပှၤကလုာ်ကမုၢ်လၢ်အကိ ကမုၢ်လၢ်သးခုအီၤ လၢအမ့ၢ်ပှၤတီခိၣ်ရိၣ်မဲဒၣ်လဲၤတၢ်လၢမဲာ်ညါဒီး ကွၢ်ကျဲကၢ်ကွၢ်ပူၤဒီး ဖိလံၤကပူၤဖျဲးတၢ်ကီတၢ်ခဲတၢ်ဘၣ်ယိၣ်သးအုး, တၢ်လၢတကြၢးလဲၤန့ၣ်လဲၤတဂ့ၤ, လဲၤန့ၣ်လၢလီၢ်ခံဖိလံၤပိာ်နုာ်ခံကကဲအဖဲတၢ်ကီတၢ်ခဲ, အဃိဒီးပကလဲၤတၢ်လၢမဲာ်ညါဒီး ပကကွၢ်ကျဲကွၢ်ပူၤလၢပဖိပလံၤပပှၤကလုာ်အဂီၢ်, ပကကွၢ်ကျဲကွၢ်ပူၤလၢပထံရူၢ်ကီၢ်သဲးအဂီၢ်, ပကကွၢ်ကျဲကွၢ်ပူၤလၢပထံပကီၢ်အဂီၢ် ဒ်သိး ဒ်ပှၤကိးကလုာ်ဒဲးအိၣ်ဒီးအထံအကီၢ် ဒီး အိၣ်ဒီးတၢ်စိတၢ်ကမီၤစ့ၢ်ကီး ပဝဲပလဲၤလၢမဲာ်ညါဒ်သိး ပထံပကီၢ်ကအိၣ်ဂၢၢ်ဆိးကျၢၤဒ်ပမ့ၢ်ပှၤတကလုာ်ဒီး ပထံပကီၢ်အမံၤအသၣ်အိၣ်တ့ၢ်လံလၢမိၢ်ပၢ်ဖံဖုကိးယုၢ်န့ၢ်ပှၤလၢ ကီၢ်သူလ့ၤ, ကီၢ်သူလ့ၤန့ၣ် မ်ပဟံးဃာ်အီၤကျၢၤကျၢၤဒီးမၤလီၤမၢ်တဂ့ၤ, ပကျိာ်အံၤစ့ၢ်ကီး ပကဃုသ့ၣ်ညါအဂ့ၢ်ဒီးပာ်ဖျါထီၣ်တကီး, မ့တမ့ၢ်န့ၣ် ပှၤအ့ၣ်လိာ်က့ၤသးလၢ မုၢ်အယဲၢ် ခဲကိာ်ပှၤကအ့ၣ်လိာ်ဃာ်ဒီးသးကျိာ် အဒ့ၣ်အကထၢ အကဆီအဂ့ၢ်အကျိၤကအ့ၣ်လိာ်သး, ခဲအံၤန့ၣ် ဖုတဲနၢ်ပၢၢ်သု ကျိာ်လၢအအိၣ်ဒီးကဆီသၢဒုအဃ့ၢ်အအ့ၣ်လိာ်တဲာ်သၢဘျၢၣ်, ကျိာ်လၢအအိၣ်ဒီးကဆီတဒုဟဲထီၣ်လီၤဂာ်ဒ်သိး ကဆီဖါအသိလီၤ, ကျိာ်လၢအအိၣ်ဒီးကဆီခံဒုလၢဃ့ၢ် ဒီးဒ့ၣ်လၢအအိၣ်ခံကထၢ, ဒ့ၣ်လၢအအိၣ်သၢကထၢ, ဒ့ၣ်လၢအအိၣ်တကထၢ, အိၣ်လၢအနၢ်လိၤ အိၣ်ဝဲဒၣ်လွံၢ်ကပၤပိာ်လီၤခံ, မ့မ့ၢ်ဒ့ၣ်အီၤန့ၣ် အိၣ်တကထၢဂ့ၤပိာ်လီၤခံလီၤ, အါတက့ၢ်ညီနုၢ်, ဒီးခံကထၢဂ့ၤပိာ်လီၤခံလီၤ, ဒီး မ့မ့ၢ်လၢသၢကထၢန့ၣ် လၢအပှဲၤသၢကထၢန့ၣ် အိၣ်ဝဲဒၣ်လၢမုၢ်ထီၣ်မုၢ်နံၤကလံၤထံးကလံၤကၠီန့ၣ် ပာ်ဖှိၣ်ခဲလၢာ်န့ၣ်ဝဲ 12 ဘ့ၣ်, ပာ်ဖျါဝဲပှၤကညီဖိ 12 ကလုာ် အတၢ်ပနီၣ် မုၢ်အယဲၢ်လၢအိၣ်လၢကျိာ်အသးက့ၢ်န့ၣ် 12 ဘိ, ပှၤကိးလၢတိၢ်ဂီၤကၠူန့ၣ် ပာ်ဖျါကညီဖိ 12 ကလုာ် အတၢ်ပနီၣ်စ့ၢ်ကီးန့ၣ်လီၤ. အဃိန့ၣ်ဒီးလၢတဟါအံၤအဂီၢ်န့ၣ် ဘၣ်ဃးလၢ ကျိာ်အဂ့ၢ်န့ၣ် ဖုကတဲအဂ့ၢ်န့ၣ် ဖုထဲအံၤလီၤ. ဒီးမုၢ်နံၤမုၢ်သီလၢကဟဲဆူညါန့ၣ် ဆၢဒီးမုၢ်လၢ်လၢပှၤသူၣ်ဘီၣ်သးစၢ်သ့ၣ်တဖၣ်န့ၣ် မုၢ်နံၤလၢကဟဲဆူညါန့ၣ် ခီဖျိဃုတၢ်ကူၣ်ဘၣ်ကူၣ်သ့ဒီး ကကၠီၣ်ထီၣ်က့ၤပှၤကလုာ်အဂီၢ်န့ၣ် တၢ်လၢအရ့ဒိၣ်န့ၣ် ပကဘၣ်သ့ၣ်ညါပတၢ်စံၣ်စိၤတဲစိၤ ဒီးတၢ်လၢ အိၣ်ဒီးပှၤကညီအတၢ်ပနီၣ်တခါဘၣ်တခါ တခါဘၣ်တခါန့ၣ် ပကဘၣ်သ့ၣ်ညါတၢ်စံၣ်စိၤတဲစိၤ, နံၣ်ဃိးဆံဘၢၣ် ပှၤဒုးအိၣ်ထီၣ်ဆိကတၢၢ်တဂၤန့ၣ် မတၤလဲၣ်န့ၣ် ပကဘၣ်ဃုသ့ၣ်ညါတုၤအဘၣ်. မ့မ့ၢ်ဖုဃုဃုဘၣ်လံမး, ပှၤဒုးအိၣ်ထီၣ်နံၣ်ဃိးဆံဘၢၣ်ဆိကတၢၢ်န့ၣ် မ့ၢ်ဝဲဒၣ် ဝံဖံးနီၣ်, ပှၤကညီဝံဆိကတၢၢ်အပိာ်မုၣ်တဂၤ လၢအဒုးအိၣ်ထီၣ်ဝဲဒၣ် နံၣ်ဃိးဆံဘၢၣ် ဒီးပှၤကညီလၢအဒုးအိၣ်ထီၣ်ဝဲဒၣ် မိၢ်လုၢ်ပၢ်လၢ်တဂၤအံၤန့ၣ် အဆိကတၢၢ်န့ၣ် မ့ၢ်ဝဲဒၣ် ဝံပျဲၢ်ဘီလီၤ. မိၢ်လုၢ်ပၢ်လၢ်, မိၢ်လုၢ်ပၢ်လၢ်ဒီးပှၤသူခိၣ်န့ၣ် တမ့ၢ်တခါဃီဘၣ်. တၢ်လၢပှၤမိၢ်လုၢ်ပၢ်လၢ်န့ၣ် တအီၣ်ဘှါဘၣ်. အဝဲလုၢ်တၢ်ပာ်တၢ်ဒံၣ်တၢ်ကိၢ်တၢ် ယုၢ်ဝံကွဲကလး အဝဲန့ၣ်ပှၤမိၢ်လုၢ်ပၢ်လၢ်. မ့မ့ၢ်ပှၤအီၣ်ဘှါန့ၣ် မ့ၢ်ဝဲဒၣ်ပှၤသူခိၣ်ဖိ ပှၤဘၣ်မုာ်ဃါ, အဝဲန့ၣ်တလၢဒုးအိၣ်ထီၣ်န့ၢ်ပှၤကညီ. ဒ်န့ၣ်အသိးန့ၣ်ဒီး ပကဘၣ်ဃုသ့ၣ်ညါပှၤကညီအထူအတံၢ်, တနီၤနီၤခဲအံၤကျါန့ၣ် ယကနၣ်တဲအလီၢ်သး, ပှၤကညီအမ့ၢ်အတီန့ၣ် မ့ၢ်ပှၤသူခိၣ်ဖိလီၤတဲဒၣ်. အနီၢ်နီၢ်ပှၤသူခိၣ်ဖိန့ၣ် မ့ၢ်ပှၤခံပတီၢ်တပတီၢ်, ပှၤတၢတပတီၢ်န့ၣ် ပှၤမိၢ်လုၢ်ပၢ်လၢ်. ပှၤမိၢ်လုၢ်ပၢ်လၢ်န့ၣ် အဝဲတအီၣ်ဘှါဘၣ်. ပှၤမိၢ်လုၢ်ပၢ်လၢ်န့ၣ် အဝဲလုၢ်တၢ်ပာ်တၢ်ဒံၣ်တၢ်ကိၢ်တၢ် လုၢ်ထံဘှီကီၢ် ယုၢ်ဝံကွဲကလး, အဝဲန့ၣ်ပှၤမိၢ်လုၢ်ပၢ်လၢ် တအီၣ်ဘှါဘၣ်. အဃိန့ၣ် မိၢ်လုၢ်ပၢ်လၢ်အံၤကဟးမၤအဂီၢ်န့ၣ် တလၢကမၤဟးမၤပှၤကညီမိၢ်လုၢ်ပၢ်လၢ်အဃိန့ၣ် ဒုးအိၣ်ထီၣ်ဝဲတၢ်စူၢ်တၢ်နာ်အသီတခါ, တၢ်ဘူၣ်တၢ်ဘါအသီတခါလၢမ့ၢ်တၢ်အီၣ်မ့ၢ်အီၣ်ဘှါဒီး တၢ်သံကွၢ်အီၤ တၢ်သံကွၢ်အီၤန့ၣ် ပဘၣ်အီၣ်ဘှါလၢတၢ်ဂ့ၢ်မနုၤလဲၣ်. တဲဝဲနမ့ၢ်အီၣ်ဘှါန့ၣ် မ့ၢ်နဘါမုၢ်ဃါ, ပှၤကညီန့ၣ်ဟဲလီၤစၢၤလၢမုၢ်ဃါ, မ့ၢ်ဒၣ်နဘါနမိၢ်နပၢ်နဖံနပုၢ်လီၤတဲဒၣ်. အဃိန့ၣ်ပှၤကညီ နာ်ဝဲဒီး ပှၤကညီ အီၣ်ဘှါဘၣ်န့ၣ် ကဲထီၣ်က့ၤပှၤသုးခိၣ်ဖိ တကဲထီၣ်ပှၤမုၢ်လၢ်ပှၤလၢ်ဖိလၢၤဘၣ် ပှၤသုးခိၣ်ဖိ, ဒီးတုၤလၢပယီၤဒိၣ်ကၠိအကၠိဘျီန့ၣ် ဒ်သိးပှၤသုးခိၣ်ဖိကဟးမၤအဂီၢ်န့ၣ် ဒုးအိၣ်ထီၣ်ကဒီးဝဲဒၣ် တၢ်ဘူၣ်ဃူၣ်ဘါဝး, ပှၤမ့ၢ်ဘူၣ်ဃူၣ်ဘါဝးဘျီန့ၣ် တကိးဝဲဒၣ်လၢပှၤသုးခိၣ်ဖိဘၣ်, ကိးက့ၤဝဲဒၣ်လၢပှၤဘိဒၣ်ဖိ. အဝဲန့ၣ်ပယီၤအဲၣ်ဒိးမၤမၤဝဲပှၤသုးခိၣ်ဖိ, ဝံၤအလီၢ်ခံန့ၣ် တမ့ၢ်လၢပကတိၤဘၣ်ဒိဘၣ်ထံးတၢ် တၢ်ဝဲအံၤဖုဃုသ့ၣ်ညါ, ဒီးတုၤကဒီးလၢကီၤလၤလဲၤပၢပထံပကီၢ်ဘီန့ၣ် လဲၤဆှၢလၢကၠံလသးဝံၣ် အဲၣ်ဒိးမၤမၤကဒီးဝဲဒၣ်ပှၤဘိဒၣ်ဖိလီၤ. အဃိန့ၣ် ပာ်လီၤဝဲတၢ်ဂ့ၢ်ခိၣ်တီ တ့တၢ်ကီတၢ်ခဲတဘၣ်အီၤတဂ့ၤ. အဃိန့ၣ် ဒ်န့ၣ်အသိးဒီး တၢ်ပညိၣ်အဖီတၢၣ်န့ၣ် မ့ၢ်ဒ်သိးကမၤမၤပှၤဘိဒၣ်ဖိလီၤ. ဘျီဒ်န့ၣ်အသိးဒီး ပှၤမ့ၢ်စူၢ်က့ၤနာ်က့ၤခရံာ်ဒီး ဘျၢက့ၤထံဘျီန့ၣ် တကိးဝဲလၢပှၤဘိဒၣ်ဖိလီၤ, ကိးက့ၤပှၤခရံာ်ဖိ ကန့ၣ်လီၤ. အဃိန့ၣ် ခဲအံၤန့ၣ် ဖုအဲၣ်ဒိးဃုသ့ၣ်ညါဝဲဒၣ်, ဖုဃုသ့ၣ်ညါတၢ်သ့ၣ်တဖၣ်ဒီး ဖုအဲၣ်ဒိးပာ်ဖျါန့ၢ်က့ၤဖိလံၤသ့ၣ်တဖၣ်နီၤ. တၢ်ဝဲန့ၣ်လိၤလိၤလီၤ, တမ့ၢ်လၢ တၢ်ဒၢကံၤဒၢကၢအဂုၤအဂၤ ဖုဃုသ့ၣ်ညါဝံၤခဲလၢာ်လံ. ဒ်န့ၣ်အသိးန့ၣ်ဒီး လၢဆၢကတီၢ်နၣ်ရံၣ်ဝဲလၢမ့ၢ်နံၣ်သီလါသီအပူၤန့ၣ် ဖုဆၢမုၢ်လၢ်လၢ ဖိလံၤလၢအကွၢ်တၢ်လၢ social media အပူၤကိးဂၤဒဲးန့ၣ် မ်ပကကွၢ်ထံကွၢ်ဆးက့ၤနီၤ. တၢ်မ့ၢ်တၢ်တီလၢ ကစၢ်ခရံာ်တဲဝဲဒီးယွၤသၢဂၤမ့ၢ်တဂၤဃီန့ၣ် ဃုသ့ၣ်ညါအတၢ်သိၣ်တၢ်သီ, ဃုသ့ၣ်ညါအတၢ်သိၣ်တၢ်သီန့ၣ် တၢ်သိၣ်တၢ်သီမ့ၢ်တၢ်ဂ့ၤခဲလၢာ်လီၤ. တတဲဝဲဒၣ်ပှၤဘိဒၣ်လၢ မၤအၢပှၤဂၤ, တတဲပှၤခရံာ်ဖိလၢမၤအၢပှၤဂၤ, အဲၣ်ပှၤလၢသုဃၢ သုဘၣ်မၤတၢ်ဂ့ၤတၢ်ဝါကိးဂၤဒဲးလီၤ. အဃိန့ၣ်ဒီး အဝဲအံၤန့ၣ်မ့ၢ်ဝဲဒၣ် ပတၢ်ပာ်ဖျါန့ၢ်က့ၤပဖိပလံၤလီၤ. ပှၤလၢအမၤယွၤတၢ်မၤတဂၤဂ့ၤတဂၤန့ၣ် ကဘၣ်မၤဝဲလၢတၢ်အဲၣ်တၢ်ကွံတၢ်သူၣ်လိၤသးဘျၢဒီးတၢ်ဆီၣ်လီၤသူၣ်လီၤသး, ပမၤလၢတၢ်ဆီၣ်သနံးန့ၣ် တလီၤဆီပကဲ အဝဲ ပဟံးဆူၣ်တၢ်စိတၢ်ကမီၤ ကဲကဒ်န့ၣ်. အဃိန့ၣ် တၢ်လၢ တၢ်ဟံးဆူၣ်တၢ်စိတၢ်ကမီၤန့ၣ် ထီဒါပှၤကိးဂၤဒဲး ပှၤကိးကလုာ်ဒဲး ပတဲသ့လီၤ. အဃိန့ၣ် ဒ်န့ၣ်အသိးဒီး လၢဟါဒီးနၣ်ရံၣ်အံၤန့ၣ် တၢ်ဝဲအံၤန့ၣ် မ့ၢ်ပတၢ်ပာ်ဖျါအမ့ၢ်တီလီၤ. တၢ်စူၢ်တၢ်နာ်တခါအံၤတခါန့ၣ် အဂ့ၤလီၤ. အဂ့ၤလီၤ ဘၣ်ဆၣ်နာ်က့န့ၣ် လိၣ်လၢပှၤကညီန့ၣ် တနီၤအကျါန့ၣ် ယၤအိၣ်လၢအပူၤအဃိန့ၣ် တၢ်စူၢ်တၢ်နာ်လၢအဂ့ၤကဲထီၣ်လံ တၢ်စူၢ်တၢ်နာ်လၢအဟးဂီၤသ့မး. အဃိန့ၣ် ဒ်သိး တနၢ်ဟူအပှၤသးဝံၣ်တၢ်တၢ်ဃံ ဖိတဂ့ၤဘၣ်န့ၣ်ဘၣ်ပာ်, ပာ်တဂ့ၤဘၣ်စီၤပၤန့ၣ် ပှၤကညီတၢ်စံးပာ်အိၣ်လီၤန့ၣ် ဖိတဂ့ၤဘၣ်ပာ်, ပျဲၢ်တဂ့ၤဘၣ်သရၣ်, ခရံာ်ဖိအံၤန့ၣ်တဂ့ၤအီၤဘၣ်ကစၢ်ခရံာ်, ပှၤသးဝံၣ်တၢ်တမ့ၢ်ကသးဝံၣ်နီၤ, အဃိန့ၣ် ပှၤသးဝံၣ်တၢ် ပဆိကမိၣ်တၢ်ဂၤနၢ်ဟူလီၤမး. အဃိန့ၣ် ဒ်န့ၣ်အသိးန့ၣ်ဒီး တမ့ၢ်လၢဖုန့ၣ်တဲတဲသီဒီး ပှၤကညီန့ၣ် တၢ်တ့လီၤပာ်လီၤအမဲာ်ချံအိၣ်, အသးအိၣ်, အစုအိၣ်ခိၣ်, အနၢ်အိၣ်, တိၤတၢ်သ့, တဲတၢ်သ့, နၢတၢ်သ့, ဟးသ့, လဲၤသ့, က့ၤသ့, ပကဘၣ်ပဲာ်ထံနီၤဖးတၢ်, တၢ်လၢအတကြၢးလဲၤပတဘၣ်လဲၤဘၣ်, တၢ်လၢအတကြၢးအီၣ်ပတဘၣ်အီၣ် ပမူသံလီၤ. တၢ်လၢအတကြၢးလဲၤပလဲၤန့ၣ် ပသံန့ၢ်အပူၤသ့လီၤ. သ့လၢပထီၣ်သ့ ပထီၣ်တပှၢ်တၢၢ်ပလီၤတဲာ်ဆံသ့လီၤ. အဃိန့ၣ် ကျဲန့ၣ်ပဘၣ်ကွၢ်ကကနန, တၢ်လၢ ပှၤသးတဲမ့ၢ်ဂ့ၤအီၣ်ဒီးအီၣ် မ့ၢ်ဂ့ၤမၤဒီးမၤ, အီၣ်တၢ်လၢအလီၤအီၣ် မၤတၢ်လၢအလီၤမၤ, တၢ်တဂ့ၤမၤတၢ်တဂ့ၤအီၣ်န့ၣ် မၤတဂ့ၤအီၣ်တဂ့ၤန့ၣ် ပှၤသးပှၢ်တၢ်ကတိၤဒိအိၣ် သုးဖိသုးလံၤနီၤ, လၢခံဒီး ဖုကတဲပှဲၤအံၤတၢ်ဆၢကတီၢ်လၢဖးထီခိၣ်ဒီးဝံသးစူၤဖုနီၤ, ဒီးဖုသးပှၢ်ဆူမဲာ်ညါဖုကသံလီၤ, သုမ့ၢ်အဲၣ်ဒိးသ့ၣ်ညါန့ၣ် ဖုကသ့ၣ်ညါဘၣ်လၢၤဘၣ်နီၤ, ခဲအံၤန့ၣ် တၢ်ဆၢကတီၢ်အိၣ်ဒံးန့ၣ် အိၣ်ဒံးလီၤတမံၤတမံၤဘၣ်ဒီး ဆူမဲာ်ညါညါပှၤဒီးလီၤကယူၤကပျၢ်တဲလဲၤနီၢ်ဆံးနီၢ်ဆူပူၤဘၣ်ဖု, အဃိန့ၣ်ဒီး တၢ်တစှၤကမံးတံၢ်လီၤ လၢခံကတၢၢ် ဖုသးအိၣ်ဆၢဖိဝါက့ၤ တၢ်ဒိကနၣ်တၢ်ဖိခဲလၢာ် ယပှၤကလုာ်ယပှၤကညီ ယဖိယလံၤပှၤသူၣ်ဘီၣ်သးစၢ် မ့ၢ်ပှၤလုၢ်ဒိၣ်ပှ့ၤဒိၣ်ဒီးသူၣ်က့သးပှၢ် လၢမ့ၢ်ပှၤတခရူၢ်မဲကိးဂၤဒဲး ယပာ်လုၢ်ပာ်ပှ့ၤကိးဂၤဒဲး, မ်ပဝဲကိးဂၤဒဲး ပကကၠီၣ်ထီၣ်မဲာ်ကၠီၣ်နီၣ်နါဒီး ပကလဲၤတၢ်လၢအဘၣ် ပကတဲတၢ်လၢအဘၣ် ပကတဲတၢ်လၢအမၤမုာ်ပှၤဂၤအသး, ဒီး မ့မ့ၢ်တယၤထီၣ်ပစုဒီးပှၤတယၤထီၣ်စုဘၣ်. အဃိန့ၣ်ဒီး ပကတဲတၢ်ဖုၣ်ဖိဒ်ဝဲၢ်ဖိထီဘိယတဲလီၤ. အဃိန့ၣ်ဒီး ပဆၢဂ့ၤဆၢဝါလီၤပသးလၢနံၣ်သီလါသီအပူၤ, ပှၤလၢအဒိကနၣ်ဖုအတၢ်တဲကိးဒံကိးနီၢ်ဂၤဒဲး, မ်ယွၤအတၢ်ဆိၣ်ဂ့ၤဆိၣ်ဝါကဟဲစိာ်န့ၢ်ပှၤ လၢနံၣ်သီလါသီအတၢ်အီၣ်ကုၢ်အီပှဲၤ, ဒီးနံၣ်သီလါသီ အတၢ်ဆိကမိၣ်ဆိကမးလၢအဂ့ၤအဝါ, ဒီးအတီအလိၤအကၠီဆှံ ဒီးပတၢ်ဃူတၢ်ဖိးကအိၣ်ထီၣ်က့ၤဒၣ်ဝဲလၢပပှၤကလုာ်အကျါ ဒ်သိးမိၢ်ပၢ်ဖံဖုတဲဝဲဒၣ် ဆှၢဒံးဆၢသံဆါဆါကျၢၤ, မ့ၢ်ဖုအတၢ်ဆၢဂ့ၤဆၢဝါသု လၢနံၣ်သီလါသီအပူၤ, ဒီးယွၤအတၢ်ဆိၣ်ဂ့ၤကလီၤကဒုမုာ်ဘၣ်က့ၤ သုတဂၤဒီးကိးဒံကိးနီၢ်ဂၤဒဲး, ကးထီၣ်မုၢ်တနံၤဒီးဆူညါ အစိၤစိၤဃၣ်ဃၣ်ဘၣ်တက့ၢ်. တၢ်ဘျုးလီၤ. တၢ်ဘျုးဒိၣ်မးန့ၣ်လီၤ. လၢပဖုသီသံၣ်တဲပၠးန့ၢ်ပှၤ ကျိာ်အဂ့ၢ် အိၣ်ဒံးလၢညါ တၢ်ဆၢကတီၢ်မ့ၢ် ပကသံကွၢ်လၢညါဝဲ ပနၢ်ဟူဒီးတဲ ကျိာ်ဝါလီၤတလၢာ်လၢပှီၢ်ပှီၢ်လံအအိၣ်တခါဒံး နာ်က့တခါန့ၣ် ကလဲၤဒီးဆူညါတဘဲဒီး ပကတဲလီၤခံ ပစံးဘျုးက့ၤပှၤကွၢ်တၢ်ဖိကိးနီၢ်ဂၤဒဲး တဟါညါဒ်ပဆိကမိၣ် ပကနၢ်ပၢၢ်အီၤအါထီၣ်ဖးဒိၣ်ညါ အဃိဒီးပဆၢဂ့ၤဆၢဝါက့ၤ ပှၤကွၢ်တၢ်ဖိကိးနီၢ်ဂၤဒဲး မ်သုကဘၣ်မုာ် အဒိကတၢၢ် ပကထံၣ်လိာ်က့ၤသးလၢကီၢ်သူလ့ၤတၢ်သဘျ့နီၣ်တယၢ်တဘ့ၣ်ဃီအဖီလာ်န့ၣ် မ့ၢ်ဝဲဒၣ်ယၤဒီးပဖုသီသံၣ် တၢ်ဆၢဂ့ၤသုလၢဟါထီၣ်ကတီၢ်ဒီး နၣ်ရံၣ်ဝဲန့ၣ်လီၤ. တၢ်ဘျုး.